ကဲ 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 ကဲ, ဟါလၢအဂ့ၤကိးဂၤဒဲး ပှၤဒိကနၣ်တၢ်ဖိ ကိးဒံနီၢ်ဂၤဒဲး, လၢတနံၤညါအံၤတဟါညါနီၤ ပဟဲတိၢ်နီၣ်လီၤပသးဒီးလံနီၤ. ပဟဲတိၢ်နီၣ်လီၤပသးန့ၣ် ပကဟဲတဲပျးဂုာ် တမူတကိးမုၢ်ဂၤဖါတံၢ်ဖံဖံဖုဖု ကိးဒံနီၢ်ဂၤဒဲးနီၤ လၢနတဲတၢ်တဲဖိတဖျၢၣ်ဒီးမ့ၢ်တၢ်တဲဖိတဖျၢၣ်အံၤနီၤ မ့ၢ်အမုာ်အတမုာ်ဧါနီၤ ပတသ့ၣ်ညါဘၣ်ဒီး တၢ်တဲဖိတဖျၢၣ်အံၤနီၤ ယုၢ်ဝဲဒၣ်မံၤလၢနတဲ ဖိၣ်ဃဲဖါထၢၣ်သွံၣ်နီၤ, ဖိၣ်ဃဲဖါထၢၣ်သွံၣ် ဒီးနတဲကစီၤပၤလၢကူၣ်န့ၢ်အမါနီၤ, ဖိၣ်ဃဲဖါထၢၣ်သွံၣ် ဒီးကစီၤပၤလၢကူၣ်န့ၢ်အမါ, ဒီးမ့ၢ်တၢ်တဲဖိတဖျၢၣ်ဒုနီၤ အဂ့ၢ်အကျိၤဒုကမၤသး ကလဲၣ်ကလဲၣ်န့ၣ်နီၤ ပတသ့ၣ်ညါဘၣ်, ဒီးတမံၤဂ့ၤတမံၤဂ့ၤ ပဆိကမိၣ်ဒုနီၤ ပတမၤယံာ်ယံာ် ဒီးပတမၤထီထီလၢၤဘၣ်ဒီး ပကလဲၤညီလၢနတဲ ဖိၣ်ဃဲဖါထၢၣ်သွံၣ်ဒီးနတဲ ကစီၤပၤလၢကူၣ်န့ၢ်အမါန့ၣ်ဒုနီၤ အဂ့ၢ်အကျိၤလီၤ. ပှၤနၤတၢ်တဲစိၤဝဲဒၣ်လၢခံလၢပျၢၤလၢညါန့ၣ်တဘျီနီၤ, လၢပှၢ်မုၢ်သီထိတဘ့ၣ်န့ၣ်အပူၤန့ၣ်နီၤ, အိၣ်ဒီးဝဲဒၣ်ဒီးပှၤဒဲဖိန့ၣ်တဖျၢၣ်ယ့ၤနီၤ, လၢဒဲဖိတဖျၢၣ်န့ၣ်အပူၤန့ၣ် အိၣ်ဒီးဝဲဒၣ်ဒီးနတဲ ဖိၣ်ဃဲဒီပုၢ်ဝဲၢ်ခံဂၤယ့ၤနီၤ, မ့မ့ၢ်လၢအကၠီတဂၤန့ၣ်နီၤ ယုၢ်န့ၢ်ဝဲဒၣ်မံၤလၢ နတဲဖါထၢၣ်သွံၣ်နီၤ, ဖါထၢၣ်သွံၣ်, မ့မ့ၢ်လၢအပုၢ်တဂၤန့ၣ်ဟီဒီး ပှၤတကိးပၠးဝဲဒၣ်နတဲအမံၤအသၣ်ယ့ၢ်ဘၣ်နီၤ, ဘၣ်ဃးလၢနတဲဖိၣ်ဃဲဒီပုၢ်ဝဲၢ်ခွါခံဂၤန့ၣ်ဒုနီၤ, အမိၢ်အပၢ်ဒီးအဖံအဖုန့ၣ်ဟီဒီး ပှၤတတဲပၠးပှၤနတဲအဂ့ၢ်အကျိၤယ့ၢ်ဘၣ်နီၤ, မ့ၢ်အမိၢ်အပၢ်အိၣ်အတအိၣ်ဘၣ်ခါန့ၣ်နီၤ ပတသ့ၣ်ညါလီၤတံၢ်ဘၣ်နီၤ, ဘၣ်ဃးလၢအဒီပုၢ်ဝဲၢ်ခွါခံဂၤန့ၣ်နီၤ အိၣ်ဝဲဒၣ်ဖဲနတဲပှၢ်ဖးဒိၣ်တဘ့ၣ်န့ၣ်အပူၤန့ၣ်ဒီး တဘူးဒီးနတဲဒူပူၤတဝီပူၤယ့ၢ်ဘၣ်, ပှၤဒူဖိပှၤတဝီဖိသ့ၣ်တဖၣ်န့ၣ်ဒီး မ့ၢ်ဘၣ်ဟဲဝဲဒၣ်လၢ နတဲဖိၣ်ဃဲဖါထၢၣ်သွံၣ်အိၣ်န့ၣ်နီၤ, ကဘၣ်ဟဲဝဲဒၣ်တဲဖးယံၤဖိညါနီၤ, တၢ်လၢနတဲဖိၣ်ဃဲဒီပုၢ်ဝဲၢ်ခွါခံဂၤန့ၣ်နီၤ, အဝဲတအီၣ်ဘၣ်ဃးလၢနတဲတၢ်သူၣ်တၢ်သးဘၣ်နီၤ, ဝဲအီၣ်ဝဲဒၣ်လၢနတဲသဲးသးလိၤလီၤ. ဘၣ်တနံၤန့ၣ်နီၤ ဝဲတဲဝဲဒၣ်လၢအကၠီဖါထၢၣ်သွံၣ်န့ၣ် ပှၢ်တဲဝဲကၠီဧၢ, ခါကန့ၢ်ဒုးတဲဝဲ ပအိၣ်လၢပှၢ်တဘ့ၣ်အပူၤဒုနီၤ, ပကဘၣ်ဖဲးအီၣ်ဒီးခုး ဖဲးအီၣ်ဒီးသံၣ်နီၣ်တစဲးဖိဧါဒီး, ပမ့ၢ်တဖဲးအီၣ်ခုး ပမ့ၢ်တဖဲးအီၣ်သံၣ်ဘၣ်ဒီးနီၤ မ့ၢ်ဘၣ်ဃးလၢဘုဖိဟုဖိနီၤ ပတအီၣ်ဘၣ်ဘၣ်. အကၠီတဲအီၤနီၤ အၢဒီးပုၢ်ဒ့, မ့ၢ်ဘၣ်ဖဲးဒီးဖဲးယၤနီၤ, လၢမုၢ်ဆ့ၣ်ထီၣ်ဒီးတဂီၤ, ဒီပုၢ်ဝဲၢ်ခွါခံဂၤန့ၣ်ဒီး ပျးထီၣ်လီၤသးခံလံ. ဝဲပျးထီၣ်လီၤသးခံန့ၣ်ဒီး အဝဲဟးစၢ်ဝဲဒၣ်လၢ ဘၣ်ဃးလၢနတဲလၢပှၢ်တဘ့ၣ်န့ၣ်အပူၤန့ၣ်, အဝဲဟးစၢ်ကွၢ်ဟးစၢ်ကွၢ်နီၤ, ဝဲထံၣ်ဝဲဒၣ်လၢ နတဲတၢ်လီၤပျီတကဝီၤအံၤနီၤ, ဘၣ်ဃးလၢနတဲတၢ်တလီၢ်န့ၣ်ဒုး အုၣ်နီၤအိၣ်ညါပထုပတလၢ်န့ၣ်, အကၠီတဲအီၤ ပုၢ်ဒ့ဧၢနီၤ, ခါကန့ၢ်ဒုးတဲဝဲ ပဟးဃုတၢ်လီၢ်လၢအဂၤန့ၣ်နီၤ ပဟးဃုတဘၣ်လၢၤဘၣ်. ဒီးမ့တမံၤမ့တမံၤဒုးတဲဝဲ ပကဘၣ်မၤအီၣ်ညီလၢ ဘၣ်ဃးလၢတၢ်လီၢ်တက့ၢ်အံၤလၢဒီး, အၢဒီးကၠီ ဒီးမ့ၢ်မၤတမၤယၤနီၤ တၢ်ကီတၢ်ခဲဒုးတအိၣ်ဘၣ်. အဝဲဟးစၢ်ကွၢ်ဝဲဒၣ်ဖဲန့ၣ်ဝံၤတဘျီန့ၣ် တုၤလၢမုၢ်ဘၣ်လါဘၣ်န့ၣ် အဝဲဟးက့ၤလီၤနီၤ. ဝဲဟးက့ၤန့ၣ် ဒီပုၢ်ဝဲၢ်ခွါခံဂၤန့ၣ်ဒုးနီၤ တဲလိာ်သးန့ၣ်နီၤ ကဲ ကၠီဧၢ ခဲမုၢ်ဆ့ၣ်တဘၣ်ဒီးဒုး ပကဘၣ်လဲၤဖဲးလီၤ. ဘၣ်ဃးလၢတၢ်လီၢ်တဘ့ၣ်န့ၣ်, အၢ တလိၣ်ဘၣ် တဲဝဲပုၢ်ဒ့, မ့ၢ်ဘၣ်လဲၤဖဲးဒီးလဲၤဖဲးယၤနီၤ, တၢ်ကီတၢ်ခဲဒုးတအိၣ်ဘၣ်နီၤ. မုၢ်ဆ့ၣ်ထီၣ်ဒီးတဂီၤန့ၣ် ဒီပုၢ်ဝဲၢ်ခွါခံဂၤန့ၣ်ဒုးနီၤ ကျ့ထီၣ်ဝဲဒၣ်ဃဲၤလၢအ့ၣ်ဘၢတဘျီညါန့ၣ် ဝဲတဲဒၣ်ပုၢ်ဒ့န့ၣ် ကဲပုၢ်ဒ့, ပဖျိးတခီနီၤ တၢ်ဒုးနီၤ မ့ၢ်ပဖဲးဒၣ်ဒီးကဘၣ်တ့တၢ်ညီပှဲၤနွံပှဲၤလါလဲၣ်ဒုးဒီး ပတသ့ၣ်ညါဘၣ်နီၤ. အၢ ဒီးကၠီတဲဝဲ ပတကျၢၤယဘၣ်, တလိၣ်ဘၣ်နီၤ အိၣ်ဒၣ်လၢပကမၤဘှီဘှီလီၤ ပဒီပုၢ်ဝဲၢ်ခွါခံဂၤနီၤ. တထံၣ်ညါန့ၣ် ဒီပုၢ်ဝဲၢ်ခွါခံဂၤန့ၣ်နီၤ ဝဲလဲၤဝဲဒၣ်လၢ ဘၣ်ဃးလၢနတဲ ဝဲကမၤအီၣ်ခုးနတဲ ဝဲမၤအီၣ်သံၣ်တလိၣ်န့ၣ်နီၤ ဝဲလဲၤဖဲးဝဲဒၣ်ဘၣ်ဃးလၢ နတဲတၢ်လီၢ်တဘ့ၣ်န့ၣ်, ဝဲဖဲးဝဲဒၣ်ဖဲန့ၣ်ဒီး နတဲထီၣ်ဘးညီလၢ နတဲတနွံဖိဧါခံနွံဖိဧါယ့နီၤ. ဖဲတၢ်တနွံဖိတၢ်ခံနွံဖိတီၢ်ပူၤန့ၣ်နီၤ ဝဲဖဲးဒၣ်ဒီးအတၢ်ဝံၤ, တုၤလၢအတၢ်ဝံၤတဘျီညါန့ၣ် ဝဲတဲဝဲဒၣ်ကၠီန့ၣ်နီၤ ပှၤကၠီဧၢနီၤ ခါကန့ၢ်ဒုးတဲဝဲ ပဖဲးဒုးဝံၤလံ, ဒီးပကအိၣ်ဘှံးဘၣ်ညီတသီဖိခံသီဖိယ့ အၢနီၤ. တထံၣ်ညါန့ၣ် ဝဲတဲဒၣ်ဝံၤတဘျီညါန့ၣ် ဝဲဟးက့ၤဝဲဒၣ်န့ၣ်, အဝဲဟးက့ၤဟးက့ၤဒီးနီၤ ဝဲဟးက့ၤတုၤဝဲဒၣ်လၢ နတဲလၢအတီၤလၢအဒဲန့ၣ်, တုၤလၢဝဲဟးက့ၤတုၤလၢအတီၤလၢအဒဲတဘျီညါန့ၣ်နီၤ ပှၤနီၤ မ့မ့ၢ်လၢအပုၢ်ဒၣ်န့ၣ်ဟီဒုးနီၤ ဖီအီၣ်မ့ၤဖီအီၣ်ထံနီၤ, မ့မ့ၢ်လၢဖါထၢၣ်သွ့တခီန့ၣ်ဒုး ဒ့ၣ်ဒီးထံဒ့ၣ်ဒီးနိယၤနီၤ, တၢ်အိၣ်ဒီးပုၢ်ဝဲၢ်ခွါခံဂၤဒီး တဘူးဒီးပှၤဒူပှၤတဝီအံၤဘၣ်, မ့ၢ်တၢ်မံၤမံၤဒုးကဲထီၣ်ဒ်သိးလၢပှၤမံၤနီၤ, တထံၣ်ဘၣ်လိာ်သးဒီးပှၤကူပှၤကညီနီတဘျီယဲၢ်ဘၣ်နီၤ, ဖီဒီးမ့ၤဖီဒီးထံဝံၤဒုးနီၤ ပှၤတ့အီၣ်တ့အီတမံၤလၢာ်လံနီၤ. တုၤလၢတ့အီၣ်တ့အီမံၤလၢာ်တဘျီညါဒီး ဒီပုၢ်ဝဲၢ်ခွါခံဂၤန့ၣ်ဒီး ဘုးလီၤဝဲဒၣ်မ့ၤဒီးနီၤ အီၣ်တကိးဝဲဒၣ်လီၤနီၤ. တုၤလၢအီၣ်မ့ၤအီထံဝံၤတဘျီညါန့ၣ်နီၤ ပှၤအံၤဒီပုၢ်ဝဲၢ်ခွါခံဂၤန့ၣ်ဒုး ကဲတဲဒၣ်ဒီး နတဲတမူတကိးလၢဃၣ်ဃၢၤဒုး ဒ်သိးလၢတမူတကိးလၢဃၣ်ဃၢၤဒုးတအိၣ်ဘၣ်နီၤ, ဘၣ်ထီၣ်လီၤခိၣ်နတဲဘၣ်ကွၢ်လီၤမဲာ်ဒီး ဘၣ်တဲတကိးဒၣ်ခံဂၤန့ၣ် လၢမုၢ်ဆ့ၣ်ထီၣ်ဒီတဂီၤ, မုၢ်ဆ့ၣ်ထီၣ်ဒီတဂီၤန့ၣ် ပှၤဒ်သိးလၢအကၠီန့ၣ် ဝဲဆိကမိၣ်ဆိကမိၣ်ပှၢ်တဲဝဲပုၢ်ဒ့, တၢ်ဒုး အိၣ်လၢတီၤအိၣ်လၢဒဲယၤဒီး တဲဝဲအိၣ်ဘၣ်ကဲယဲၢ်လဲၣ်နၤ, ကၠီဒုးနီၤ ကလဲၤဟးညီလၢ ဘၣ်ဃးလၢပှၢ်ခိၣ်လၢပှၢ်ပူၤနီတဖျါဖိဧါဒီးနီၤ. အဃိဒီးကၠီဒီးတဲဝဲနမ့ၢ်လဲၤဒ်လဲၣ်ယၤနီၤ တၢ်ကီတၢ်ခဲအိၣ်ဝဲလဲၣ်နၤ, ဒ်သိးလၢကၠီန့ၣ်မ့ၢ်နီၤ ကၠီဆိကမိၣ်သးလၢ ကၠီကလဲၤဃုအီၣ်ဘၣ်ဃးလၢတၢ်ဒိးတၢ်လၣ်ဒ့ၣ်ဖိညၣ်ဖိနီတစဲးဖိတမှဲးဖိ, ဒီးပအီၣ်မ့ၤပအီထံဒီးနီၤ တၢ်အီၣ်တၢ်အီဒုးတအိၣ်နီတမံၤဘၣ်. ကၠီလဲၤတခီနီၤ တဘၣ်တၢ်နီတမံၤဘၣ်. တထံၣ်ညါန့ၣ် အကၠီဒုးနီၤ အီၣ်မ့ၤအီထံဝံၤတဘျီညါန့ၣ်ဒုး အဝဲဟိးထီၣ်ဒီးဝဲလဲၤလီၤနီၤ. အဝဲလဲၤလဲၤဒၣ်န့ၣ်နီၤ ပှၢ်နီၤ လဲၤညီတုၤလၢပှၢ်ခိၣ်လၢပှၢ်ပူၤဒီးနီၤ ပှၤ လဲၤတုၤညီလၢနတဲထံကျိတဘိန့ၣ်ယဲနီၤ, လဲၤတုၤဝဲဒၣ်လၢထံကျိတဘိန့ၣ်နီၤ တထံၣ်ညါနီၤ ဝဲဟးဃုအီၣ်ဝဲဒၣ်ဒ့ၣ်ဖိညၣ်ဖိနီၤ, ဝဲဟးဃုအီၣ်ဒ့ၣ်ဖိညၣ်ဖိဝံၤတဘျီညါန့ၣ်နီၤ ကန့ၢ်အီၣ်ဝဲဒၣ်ဒုးအိၣ်ညီတစဲးဖိယဲ, တုၤလၢဝဲန့ၢ်အီၣ်ညီအိၣ်ညီတစဲးဖိန့ၣ်ဒီး အဝဲဃၣ်ခိၣ်ဒီးဝဲဟးက့ၤလီၤနီၤ. အဝဲဟးက့ၤန့ၣ် အဝဲဆိကမိၣ်လၢကလဲၤဒဲးအီၣ်တၢ်ဒိးတၢ်လၣ်နီတစဲးဖိတမှဲးဖိယဲဒီး အဝဲလဲၤလဲၤတၢ်န့ၣ်နီၤ ဘၣ်န့ၢ်ဒီးလၢနတဲဘူးအီၣ်ညီလၢနတဲကစီၤပၤအခူအဝ့ၢ် အိၣ်ဒီးဖဲန့ၣ်တဖျၢၣ်ယဲနီၤ. ဝဲလဲၤဝဲဒၣ်ဖဲန့ၣ်နီၤ ဘူးထီၣ်ဘူးထီၣ်ဝဲကွၢ်ဒၣ်အ့ၣ်ဟ့ဒီး ဒီးတဲဝဲတၢ်တလိၣ်ဒီးအိၣ်မးလၢပှၤတဝီတဖျၢၣ်လဲၣ်နၤ, တၢ်တလိၣ်ဒီးကွၢ်လီၤဂာ်လၢဘၣ်ဃးလၢကစီၤပၤအခူအဝ့ၢ်လဲၣ်နၤ, မ့ၢ်အမ့ၢ်ဧါတမ့ၢ်ဧါဒီးနီၤ သးတသ့ၣ်ညါဘၣ်နၤ. ဝဲလဲၤကွၢ်ဒၣ်ဘူးထီၣ်ဘူးထီၣ်နီၤ ပှၤကစီၤပၤပျဲၢ်ဖိဘီၣ်ဖိဒီးနီၤ အတၢ်ထံၣ်ချုးအီၤလံ. ကစီၤပၤပျဲၢ်ဖိဘီၣ်ဖိန့ၣ်ဒုးနီၤ အတၢ်ထံၣ်ချုးအီၤတဘျီညါန့ၣ် ဒီးတၢ်ကိးကဲ ဒီးတဲဝဲနဟဲလ့ၣ်တထံၣ်ဧါဖိဒိၣ်တဲဝဲ နကွၢ်စူၣ်ကွၢ်လ့ၤမတၤဒုးဖဲန့ၣ်လဲၣ်နၤနီၤ. ဒ်သိးလၢဖိၣ်ဃဲဖါထၢၣ်သွ့အီၤန့ၣ်နီၤ အဝဲဟိးထီၣ်ဒီးဝဲလဲၤဝဲဒၣ်လီၤ. အဝဲလဲၤလဲၤဒီးဝဲလဲၤတုၤလၢဘၣ်ဃးလၢကစီၤပၤပျဲၢ်ဖိဘီၣ်ဖိန့ၣ် ဝဲလဲၤတုၤဝဲဒၣ်လၢနတဲကစီၤပၤပျဲၢ်ဖိဘီၣ်ဖိအိၣ်တဘျီညါန့ၣ်ဒီး ပှၤကစီၤပၤပျဲၢ်ဖိဘီၣ်ဖိန့ၣ်တၢ်က ကဲဖိဒိၣ် နၤဒုးနအိၣ်ဟဲဖဲလဲၣ်နၤတဲဝဲ, တထံၣ်ဘၣ်နမဲာ်နနါနီတဘျီလဲၣ်နၤဒီး ဆိကမိၣ်လၢနအိၣ်ဒူပူၤတဝီပူၤဒုးတမ့ၢ်ဘၣ်တဲဝဲနၤ. ဖါတံၢ်ဧၢ, သးဝဲဒၣ်ဒုးနီၤ သးတအိၣ်ဖဲဒူပူၤတဝီပူၤဘၣ်, သးမ့ၢ်တဲနၤလိၤလိၤန့ၣ်ဒီး သးဒုးနီၤ သးအိၣ်လၢဘၣ်ဃးလၢပှၢ်ခိၣ်လၢပှၢ်ပူၤလၢပှၢ်ယိၤပူၤန့ၣ်လီၤတဲဝဲ. ဒီးသးဟဲဃုအီၣ်ဘၣ်ဃးလၢနီၤ ဒ့ၣ်ဖိညၣ်ဖိ ဒီးတၢ်ဒိးတၢ်လၣ် ဒီးသးဟဲဒၣ်ဒီးနီၤ ဘၣ်န့ၢ်ဒီးအတီၤလၢကစီၤပၤအခူအဝ့ၢ်ဒီး ဒီးတဲဝဲသုအိၣ်ဖဲန့ၣ်နီၤ သုမၤန့ၢ်ကစီၤပၤအတၢ်ဖံးတၢ်မၤန့ၣ်ဘၣ်ဃးလၢနတဲတၢ်မနုၤလဲၣ်နၤ. ပအိၣ်ဖဲကစီၤပၤအခူပူၤအဝ့ၢ်ပူၤအံၤနီၤ ဒ်သိးလၢ ပဝဲဒၣ်သ့ၣ်တဖၣ်အံၤနီၤ ပတၢ်ဖံးပတၢ်မၤန့ၣ်နီၤ အိၣ်ခိးကြဲးအိၣ်တနီၤ ဒီးကွၢ်န့ၢ်ကစီၤပၤတၢ်ဖိတၢ်လံၤဒုးအိၣ်တနီၤ ဒီးကွၢ်န့ၢ်ဒ်သိးလၢနတဲကစီၤပၤန့ၣ် အကသ့ၣ်အကဆီဒုးအိၣ်တနီၤက့ၤတဲဝဲ. ပှၤတထံၣ်ညါန့ၣ် ဖိၣ်ဃဲဖါထၢၣ်သွ့န့ၣ်နီၤ ဝဲကနၣ်ဝဲဒၣ်နီၤ အတၢ်လိၤဘၣ်နၢ်ထူၣ်ယ့ၤနီၤ အတၢ်လိၤဘၣ်နၢ်ထူၣ်န့ၣ်နီၤ ပှၤလၢဝဲက့ၤဒၣ်က့ၤလၢအလီၢ်ခံတမုာ်လၢၤဘၣ်နီၤ. အ့ၣ်ဟ့ဒီးတဲဝဲတမ့ၢ်ဘၣ်အံၤနၤ ဖါတံၢ် ကွၢ်န့ၢ်ဒ်သိးလၢအကဲဒၣ်ကစီၤပၤအကဆီန့ၣ်ဒုးတဲဝဲ ပှၤစုဘူးခီၣ်လဲဒုးနီၤ အဝဲဟ့ၣ်နၤဒုးဂ့ၤယၤတဲဝဲ. မ့ၢ်ဘၣ်ဃးလၢတၢ်သ့ၣ်တဖၣ်န့ၣ်ဒုး အဝဲဟ့ၣ်ပှၤဒုးဂ့ၤမး ဒီးခါကန့ၣ်မးတဲဝဲ ဒ်သိးလၢအကဲဒၣ်ကစီၤပၤန့ၣ်နီၤ အကဆီတအိၣ်နီတဒုလၢၤယၤနၤတဲဝဲ. ယမ့ၢ်တဲနၤလိၤလိၤဒုးဖိဒိၣ်နီၤ ကစီၤပၤန့ၣ်ဒုးနီၤ အကဆီဒုးအိၣ်ဒံးတဒုန့ၣ်တဲဝဲ. အကဆီအိၣ်တဒုန့ၣ်နီၤ ပှၤအံၤ အပျဲၢ်ဖိဘီၣ်ဖိသ့ၣ်တဖၣ်န့ၣ် နကွၢ်န့ၢ်အီၤတဘူၣ်ဘၣ်. ပှၤအိၣ်ဖဲဒူပူၤတဝီပူၤသ့ၣ်တဖၣ်အံၤန့ၣ် ဒီးကွၢ်န့ၢ်အီၤဒုးတဘူၣ်ယဲၢ်ဘၣ်တဲဝဲ. အ့ၣ်ဟ့ဒီးမ့ၢ်ဝဲလဲၣ်နၤဖါတံၢ်, ဒီးနတၢ်န့ၣ်ဒုးအကဆီတဒုန့ၣ်ဖးဒိၣ်ညါဒီးတဲဝဲ. ပှၤသ့ၣ်ညါဝဲလဲၤဒူဝဲတဒူဝဲန့ၣ်နီၤ ပှၤလဲၤဖီၣ်ဘိမးတဘူၣ်ဘၣ်တဲဝဲ. လၢထံၣ်ဒီးပှၤညီထံဃီန့ၣ်လူၤထံဃီလီၤ. အ့ၣ်ဟ့ဒီးတဲဝဲ မ့မ့ၢ်ကန့ၣ်ဒုး ယမ့ၢ်ကွၢ်နၤဒုးတအဲၣ်ယၤနၤဖါတံၢ်တဲဝဲ. ဒီးတၢ်သ့ၣ်တဖၣ်န့ၣ်ဒုးနီၤ မ့တမံၤမ့တမံၤဒီး နဘၣ်ကးဒ်သိးလၢဘၣ်ဃးလၢကစၢ်စီၤပၤလီၤတဲဝဲ. ကဲ ဒီးခါကန့ၣ်ဒီး မ့တမံၤမ့တမံၤဒီး တဲဝဲသးကလဲၤဆှၢနၤတထံၣ်. အဝဲပျးထီၣ်ဝဲဒၣ်လၢ နတဲကစီၤပၤန့ၣ် အပျဲၢ်ဖိဘီၣ်ဖိခံန့ၣ်ဒီး အဝဲလဲၤဝဲဒၣ်လီၤနီၤ. အဝဲလဲၤလဲၤဒီး ဝဲလဲၤတုၤလၢဘၣ်ဃးလၢနတဲကစၢ်စီၤပၤအိၣ်န့ၣ်, ဝဲလဲၤတုၤဝဲဒၣ်လၢနတဲကစၢ်စီၤပၤအိၣ်တဘျီညါန့ၣ်ဒီး ဖိၣ်ဃဲဖါထၢၣ်သွံန့ၣ် ဝဲဘါလီၤဝဲဒၣ်ဘၣ်ဃးလၢနတဲကစၢ်စီၤပၤန့ၣ်နီၤ. ဝဲဘါလီၤဝဲဒၣ်ကစၢ်စီၤပၤဝံၤတဘျီညါန့ၣ်နီၤ ပှၤတထံၣ်ညါန့ၣ်ဒီး ကစၢ်စီၤပၤန့ၣ် တၢ်စံး, ကဲဖိဒိၣ်, နဟဲလၢယအိၣ်ဒီး မတၤဒုးတၢ်ဂ့ၢ်တၢ်ကျိၤအိၣ်လဲၣ်နၤ, ဒီးနဟဲဃုဖံး နဟဲဃုမၤတၢ်တမံၤမံၤဟီ တဲဝဲ. ပှၤအံၤ တမ့ၢ်ဘၣ် တဲဝဲ ဖါတံၢ်, ဒီးယၤဒုးနီၤ ပှၤယနၢ်ဟူမုၢ်ကီးလၢ ဘၣ်ဃးလၢဖါတံၢ်တဲယၤဒုးအိၣ်တဂၤနၤ တဲဝဲ. တဲဝဲဒၣ်လၢ နကဆီဖါဒူန့ၣ်အိၣ်တဒု တဲဝဲ. နကဆီဖါဒူအိၣ်တဒုန့ၣ်နီၤ ပှၤကွၢ်န့ၢ်နၤဒုးတဘူၣ်ဘၣ် တဲဝဲ, ပှၤပျံၤဘၣ်ဝဲ ပှၤဖုးဘၣ်ဝဲ. အခိၣ်ဃိန့ၣ်ဒီး ယဆိကမိၣ်သးလၢ ယကဟဲဃ့ကွၢ်ပၠးတထံၣ် တဲဝဲ. ဒ်သိးလၢနၤန့ၣ်မ့ၢ် နဒုးကွၢ်ယၤဒုးကသ့ယၤ တဲဝဲ. ပှၤတထံၣ်ညါန့ၣ်နီၤ ကစီၤပၤန့ၣ် ဝဲတယာ်တယာ်အ့ဟ့ဒီး ဖိဒိၣ် တဲဝဲ, နကွၢ်မ့ၢ်ဘူၣ်ယၤန့ၣ်ဃီဒီး နကွၢ်မးနီၤ, နကွၢ်မ့ၢ်ဘူၣ်ဒီးကွၢ်တခီ တဲဝဲ, သးပျဲၢ်ဖိသးဘီၣ်ဖိ ပှၤကညီဖိဖဲဒူပူၤတဝီပူၤသ့ၣ်တဖၣ်နီၤ, ကွၢ်ဒၣ်ဒီးနတဲတဘူၣ်နီတဂၤဘၣ် တဲဝဲ. အၢ ဂ့ၤလံ တဲဝဲ, ဒီးဘၣ်ဃးလၢနကဆီလၢဖးမဲာ်လၢအဒူကတၢၢ်တဒုန့ၣ်မး နလဲၤဟ့ၣ်န့ၢ်ယၤဒုးကသ့ယၤဧါ. မ့မ့ၢ်လၢဖါတံၢ်ဒုး ဖါတံၢ်လဲၤတဘူၣ်ဘၣ်, ဖါတံၢ်ဒုးကမၢလီၤလၢ ဖါတံၢ်ပျဲၢ်ဖိဘီၣ်ဖိန့ၣ်ဒုး လဲၤဟ့ၣ်န့ၢ်နၤလီၤနီၤ. ဖါတံၢ်ပျဲၢ်ဖိဘီၣ်ဖိသ့ၣ်တဖၣ်န့ၣ်နီၤ တမ့ၢ်လၢအလဲၤဝဲဒၣ်ဘူၣ်ယဲဘၣ်ဒီး အဝဲလဲၤမ့ၢ်တုၤဒီး အဝဲကဟ့ၣ်န့ၢ်ကၠိနၤကါန့ၣ်တၢ်လီၤ တဲဝဲ. တလိၣ်ဘၣ်, လဲၤဟ့ၣ်န့ၢ်ယၤမ့ၢ်တုၤမ့ၢ်န့ၢ်ကၠိယၤန့ၣ်ကဲလံ, သးကစၢ်ဒုးကလဲၤဂ့ၤလီၤနီၤ. တထံၣ်ညါန့ၣ် ဝဲကိးထီၣ်ဝဲဒၣ်နတဲအပျဲၢ်ဖိဘီၣ်ဖိမိၢ်ကၠံမးယၤန့ၣ်နီၤ. ဝဲကိးထီၣ်ဝဲဒၣ်မိၢ်ကၠံမးယၤန့ၣ်ဒီး အပျဲၢ်ဖိဘီၣ်ဖိမိၢ်ကၠံမးယၤန့ၣ် အတၢ်ဟဲဝဲဒၣ်န့ၣ်, ဒီးဘၣ်ဒီးယတၢ်မနုၤလဲၣ်နၤ တဲဝဲကစၢ်စီၤပၤ, ဒီးခါကန့ၣ်ဒုး တဲဝဲ နလဲၤဟ့ၣ်န့ၢ်ဘၣ်ဘၣ်ဃးလၢ ဖိဒိၣ်ဖိၣ်ဃဲဒၣ်ဒီး ဒ်သိးလၢကဆီဖါဒူတဒုန့ၣ်ထံၣ်နၤ တဲဝဲ. ပှၤတထံၣ်ညါန့ၣ် ကစီၤပၤပျဲၢ်ဖိဘီၣ်ဖိန့ၣ်နီၤ ပှၤခိၣ်ကဖီထီၣ်ညီဟုဒီး အ့ၣ်ဟ့ဒီးတဲဝဲ, တၢ်ဒုးပလဲၤဘၣ်ကဘူးဧါဒီး အါ တဘၣ်တၢ်နီတမံၤဘၣ်, ပျၢ်ယခံနီၤ. ဖိၣ်ဃဲဖါထၢၣ်သွံန့ၣ် အတၢ်တဲအီၤပျၢ်ယခံ, တဘၣ်လိၣ်ကိၢ်တဘၣ်လိၣ်ဂီၤဘၣ်နီၤ. ပှၤတထံၣ်ညါန့ၣ်နီၤ ပှၤလဲၤဟ့ၣ်န့ၢ်ဝဲဒၣ်ဒ်သိးလၢ နတဲဖိၣ်ဃဲဖါထၢၣ်သွံန့ၣ်နီၤ. ပှၤလဲၤလဲၤဝဲန့ၣ် ပှၤလဲၤတုၤဝဲန့ၣ် ပှၤဟ့ၣ်န့ၢ်ကၠိဝဲဒၣ်န့ၣ်, အအံၤဖိဒိၣ်ဧၢ တဲဝဲအိၣ်ဖဲအံၤလီၤ. မ့ၢ်ဘၣ်ဃးဒ်သိးလၢ ဖါတံၢ်ဒုး ဖါတံၢ်ဒုးတလဲၤဘၣ် တဲဝဲ. တထံၣ်ညါန့ၣ်ဝဲန့ၣ် မ့မ့ၢ်ဒ်သိးလၢနတဲဖါထၢၣ်သွံန့ၣ်နီၤ, ဖိၣ်ဃဲဖါထၢၣ်သွံန့ၣ်ဒုးနီၤ ဝဲဟးထီၣ်ဒုးဝဲလဲၤလီၤနီၤ. အဝဲလဲၤလဲၤနီၤ ဝဲလဲၤတုၤလၢနတဲကဆီတဒုန့ၣ်အခီၣ်ထံးန့ၣ်, ဝဲလဲၤတုၤဒၣ်လၢနတဲကဆီတဒုန့ၣ်အခီၣ်ထံးန့ၣ်နီၤ တထံၣ်ညါန့ၣ်နီၤ ပှၤဝဲလဲၤဖီၣ်ဝဲဒၣ်န့ၣ်ဒုး တၢ်တမၤတၢ်နီတမံၤဘၣ်နၤ. အ့ၣ်ဟ့ၣ် ကစီၤပၤပျဲၢ်ဖိဘီၣ်ဖိသ့ၣ်တဖၣ်န့ၣ် ဝဲကွၢ်ဒုးဝဲဖုးနီၤ. မ့မ့ၢ်ဒ်သိးပှၤဒ်သိးဝဲပလဲၤဖီၣ်ဘူးဘူးလဲၣ်နီၤ, ပမ့ၢ်လဲၤဖီၣ်ဒီးတဖိပှၤထံဃီဒီး အ့ၣ်ဟ့ၣ် ဖိၣ်ဃဲဖါထၢၣ်သွံဒီးပှၤမိၢ်ပှၢ်နီမးနီၤ. တထံၣ်ညါန့ၣ် ဖိၣ်ဃဲဖါထၢၣ်သွံန့ၣ်နီၤ ဒိးဒၣ်လၢအခိၣ်န့ၣ်နီၤ, ဒိးဝဲဒၣ်လၢအခိၣ်တဘျီညါန့ၣ် ဒီးဝဲဟးက့ၤဝဲဒၣ်န့ၣ်, အဝဲဟးက့ၤဟးက့ၤနီၤ အဝဲတမၤလၢ ဘၣ်ဃးလၢနတဲကစီၤပၤအခူဝ့ၢ်ပူၤလၢၤဘၣ်နီၤ. အဝဲဟးက့ၤဝဲဒၣ်လၢ နတဲလၢပှၢ်ခိၣ်လၢပှၢ်ပူၤန့ၣ် ဒီးကစီၤပၤပျဲၢ်ဖိဘီၣ်ဖိသ့ၣ်တဖၣ်ဒီး ကလဲၣ်နၤ ဒီးဖိဒိၣ်ဖိၣ်ဃဲဒၣ်ဒီး ဆိကမိၣ်သးလၢကက့ၤဒိးဝဲဒၣ်လၢကစီၤပၤအခူပူၤဝ့ၢ်ပူၤဒီး ဃိးထီၣ်ဒီးတၢ်ထွဲထီၣ်တကျးဒၣ်တဲဝဲ. အ့ၣ်ဟ့ၣ် ကစီၤပၤပျဲၢ်ဖိဘီၣ်ဖိသ့ၣ်တဖၣ်န့ၣ်နီၤ အဝဲကရီဟးက့ၤဝဲဒၣ်လၢ နတဲကစၢ်စီၤပၤအိၣ်န့ၣ်, အဝဲဟးက့ၤဝဲဒၣ်လၢကစၢ်စီၤပၤအိၣ်တဘျီညါန့ၣ် ဒီးအဝဲဟးက့ၤတဲပၠးဝဲဒၣ်ဘၣ်ဃးလၢ နတဲကစၢ်စီၤပၤန့ၣ်, ပှၤတဲဝဲကစၢ်စီၤပၤဧၢ တမ့ၢ်ဘၣ်, နဖိဒိၣ်ဖိၣ်ဃဲဒၣ်ဒုးဘၣ်ဃးလၢကဆီဖါဒူတဒုနီၤ, အဒိးဝဲဒၣ်န့ၣ်ဒီး ယဆိကမိၣ်သးလၢ အဝဲကဟးက့ၤလၢနအိၣ်လၢခူလၢဝ့ၢ်, အတဟးက့ၤ အဝဲဃိးထီၣ်ဒီးအဝဲထွဲဒီးတကျးဒၣ်လၢပှၢ်ခိၣ်လၢပှၢ်ပူၤန့ၣ်တဲဝဲ. အတၢ်ထွဲဒၣ်ဝဲ, အထွဲဝဲန့ၣ် တမ့ၢ်လၢအယံၤဘၣ် နခိးဝဲ တကၠိဖိန့ၣ် တၢ်မၤဒၣ်ဟီတဲဝဲ. ဒီးကန့ၣ်ဒီးနီၤ မ့မ့ၢ်ကန့ၣ်ကန့ၣ် ဖိၣ်ဃဲအီၤဒီးဝဲဒ်လံနီၤ တထံၣ်ညါနီၤ. မ့မ့ၢ်လၢနတဲအပုၢ်ခွါတဂၤန့ၣ် အိၣ်ခိးဝဲဒၣ်ဖဲန့ၣ်, အိၣ်ခိးဝဲဒၣ်ဖဲန့ၣ်ဒီး နတဲတနံၤနံၤသီသီနီၤ တနံၤသီသီအ့ၣ်ဟ့ၣ်ဒီး ယကၠီတဂၤဒီးကလဲၣ်နၤ တဲယၤလၢ လဲၤဃုအီၣ်တၢ်ဒိးတၢ်လၣ်ဒီး ဒ့ၣ်ဖိညၣ်ဖိဒီး ဒ့ၣ်ဖိညၣ်ဖိတၢ်ဒိးတၢ်လၣ်ဒီး လဲၤဃုဝဲန့ၣ် ညီခံသီဖိသၢသီဖိလံဒီး တထံၣ်ဟးက့ၤပၢၢ်ထီၣ်ဒံးတၢ်ဒုးမ့မ့ၢ်ယၤနီၤ အပုၢ်ဒုးနီၤ အိၣ်ခိးအိၣ်ခိးန့ၣ်နီၤ တၢ်ဘျဲးထီၣ်ဘၣ်ယဲနီၤ. တထံၣ်ညါဒုးနီၤ မ့ၢ်ဘၣ်ဃးလၢအဃုာ်တလီၢ်န့ၣ်ဒုးနီၤ အပုၢ်န့ၣ် အိၣ်တ့ၢ်က့ၤဝဲဒၣ်တဂၤန့ၣ်နီၤ ဖံးအီၣ်မၤအီၣ်ဝဲဒၣ်ဒုးတမုာ်လၢၤဘၣ်နီၤ. အပုၢ်န့ၣ်နီၤ ဘိၣ်ထီၣ်ဝဲဒၣ်ဒီးအတၢ်ဘိဒီးအတၢ်စၢၤသ့ၣ်တဖၣ်န့ၣ်ဒုးနီၤ အဝဲဒ်ယဲလီၤနီၤ ဝဲခီလီၤလၢပှၢ်တဘ့ၣ်န့ၣ်အပူၤဝဲန့ၣ် မ့ၢ်လဲၤတုၤဖဲလဲၣ်က့ၤတုၤဖဲလဲၣ်ဒုးနီၤ ပှၤဝဲန့ၣ်ဒုးတသ့ၣ်ညါလၢၤဘၣ်နီၤ. မ့မ့ၢ်လၢအကၠီန့ၣ်ဟီန့ၣ် တက့ၢ်လၢအပူၤအိၣ်လၢအဒဲဘၣ်နီၤ, အဝဲထွဲဒီးလၢနတဲတၢ်လီၢ်လၢအဃၣ်ဃၢၤတလိၣ်ယ့ၣ်နီၤ, အဝဲထွဲထွဲပှၢ်နီၤ ခံသီသၢသီကျဲန့ၣ်ဒီး ဝဲလဲၤတုၤဒီးဝဲဒၣ်လၢ နတဲပှၤသဝီလၢအဂၤတဖျၢၣ်ယ့ၣ်နီၤ, ဝဲလဲၤတုၤဝဲဒၣ်လၢပှၤသဝီလၢအဂၤတဖျၢၣ်န့ၣ်နီၤ ပှၤတထံၣ်ညါန့ၣ်ဒီး ပှၤဒူဖိပှၤသဝီဖိသ့ၣ်တဖၣ်န့ၣ် ထံၣ်ဝဲဒၣ်လၢနတဲဖိၣ်ဃဲန့ၣ်နီၤ, ဝဲဟဲဒိးဝဲဒၣ်နတဲကဆီဖးဒူဖးဝါမဲာ်တဒုနီၤ ပှၤဒူဖိပှၤသဝီဖိနီၤ, ပှၤဖိဒံပှၤဖိသၣ်သ့ၣ်တဖၣ်န့ၣ်နီၤ ပျံၤဘၣ်ဖုးဘၣ်ယ့ၣ်နီၤ, ပှၤတဲအီၤဖိဒိၣ်, အ့ နတၢ်ဒုးမၤလၢသဝီပူၤရ့ၣ် ခဲကိးဒုးနီၤ ကဟးလူၤဘၣ်ဖုးဖိဒံဖိသၣ်ဒီးနီၤ, တထံၣ်ညါနီၤန့ၣ် ဖိၣ်ဃဲဖးထၢၣ်သ့နီၤ, ဝဲလဲၤကဲလီၤဒၣ်လၢ နတဲလၢပှၢ်ခိၣ်လၢပှၢ်ပူၤန့ၣ်နီၤ, ပှၤဝဲန့ၣ် ဒီးဝဲဟးက့ၤဝဲဒၣ်လၢ နတဲဒူပူၤသဝီပူၤန့ၣ်နီၤ အဝဲဟးက့ၤဝဲဒၣ်လၢနတဲဒူပူၤသဝီပူၤန့ၣ် ဒီးအဝဲဟးက့ၤန့ၣ်နီၤ ဒ်သိးလၢနတဲသဝီပူၤန့ၣ်နီၤ, အိၣ်ဒီးမုၣ်ကနီၤဖိန့ၣ် အိၣ်ဒီးတဂၤယ့ၣ်နီၤ, တၢ်လၢမုၣ်ကနီၤဖိတဂၤန့ၣ်နီၤ ဒိးတၢ်ဒီးပှၤဒီးပိာ်မုၣ်ဒ်ကနါလီၤနီၤ, တထံၣ်ညါန့ၣ်နီၤ ဝဲထံၣ်ထီၣ်ဝဲဒၣ်နတဲဖိၣ်ဃဲဖးထၢၣ်သ့န့ၣ်နီၤ, ဝဲထံၣ်ထီၣ်ဝဲဒၣ်နတဲဖိၣ်ဃဲဖးထၢၣ်သ့တဘျီညါန့ၣ်ဒီး ဝဲကိးထီၣ်ဝဲဒၣ်လၢဒၢးပူၤနီၤ, ဝဲတဲဒၣ်ခွါဧၢဒီး ဟဲထီၣ်အိၣ်ဘှံးအိၣ်သါအီထံအီနိလံမး တဲဝဲ, တထံၣ်ညါန့ၣ် ဖိၣ်ဃဲဖးထၢၣ်သ့န့ၣ်ဒုးနီၤ, အဝဲလဲၤထီၣ်လီၤ, အဝဲလဲၤထီၣ်ဒီးတုၤလၢနတဲလၢ အခါမုၣ်နၤန့ၣ်အိၣ်န့ၣ်နီၤ, လဲၤထီၣ်တုၤဒၣ်လၢနတဲအခါမုၣ်နၤန့ၣ်အိၣ်န့ၣ် တဲတကံတဲတကိးဒၣ်ယၤ ဒီးကးဝဲဒီးခွါမုၣ်, ဒီးနအိၣ်ဒီးဒၢးတဖျၢၣ်ဒုးနီၤ နအိၣ်ပှဲၤဧါလဲၣ် တဲဝဲ, တမ့ၢ်ဘၣ် တဲဝဲ, ခွါဧၢနီၤ လၢအပူၤကွံာ်လၢညါန့ၣ်ဒီး ယအိၣ်ဒီးယဖုတဂၤယ့ၣ် တဲဝဲ, ယအိၣ်ဒီးယဖုတဂၤန့ၣ် ဒီးအခိၣ်ဃိန့ၣ်ဒီး ယဖုတဂၤန့ၣ်နီၤ အဝဲသံသဒၣ်ယၤလံနီၤ, အဝဲသံသဒၣ်ယၤအခိၣ်ဃိန့ၣ် ဒီးယဘၣ်အိၣ်တ့ၢ်က့ၤတဂၤလီၤနီၤ, ဒီးနမိၢ်နပၢ်မး တဲဝဲ, ယမိၢ်ယပၢ်သ့ၣ်သံလၢာ်လံနီၤ. ပှၤတထံၣ်ညါန့ၣ် ဖိၣ်ဃဲဖးထၢၣ်သ့န့ၣ် တၢ်တဲပျးဝဲလၢ ဘၣ်ဃးလၢတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်ဒုးနီၤ, ဝဲကွၢ်ဝဲဒၣ်နီၤ ဝဲသူၣ်ကညီၤဝဲသးကညီၤဘၣ်ဝဲဒၣ်ယ့ၣ်နီၤ, ဖးထၢၣ်သ့န့ၣ်နီၤ ဝဲကွၢ်ဒီးဝဲဒၣ်ဒုးဂ့ၤနီၤ ဘၣ်ဃးလၢနတဲ ဖိၣ်ဃဲမုၣ်ဖိတဂၤနီၤ ဝဲကွၢ်လီၤသးခံဂၤန့ၣ် ဒီးဘၣ်မဲာ်ဘၣ်နါယ့ၣ်နီၤ, တုၤလၢဘၣ်မဲာ်ဘၣ်နါတဘျီညါန့ၣ်နီၤ ဒ်သိးလၢဖိၣ်ဃဲမုၣ်တဂၤန့ၣ်နီၤ ဝဲလဲၤဝဲဒၣ်လၢနတဲသဝီသးပှၢ်အိၣ် အဝဲလဲၤဝဲဒၣ်လၢနတဲသဝီသးပှၢ်အိၣ်န့ၣ်နီၤ, ဝဲလဲၤဝဲဒၣ်လၢသဝီသးပှၢ်အိၣ်န့ၣ် ဒီးဝဲလဲၤတဲဝဲဒၣ်သဝီသးပှၢ်န့ၣ်, ပှၤတဲဝဲတမ့ၢ်ဘၣ်အံၤ ဖါတံၢ်သဝီသးပှၢ်ဧၢနီၤ, ခါကန့ၣ်ဒုးဒ်သိးလၢသးဝဲဒၣ်မး သးကအဲၣ်ဝၤလီၤနီၤ, သးထံၣ်န့ၢ်လိာ်သးဒီးပိာ်ခွါတဂၤလံ, ဒီးနမၢလၢဘၣ်ဃးလၢနၤတၢ်မး အဒ်သိးလၢနၤမး တဲဝဲနလဲၤကံန့ၢ်ယစုယခီၣ်ဒီး ကသ့ယၤ တဲဝဲနကိးဒီးပှၤသးပှၢ်နီတဂၤဖိခံဂၤဖိ ဒီးဖိဒိၣ်မုၣ် မ့ၢ်ဘၣ်ဃးလၢတၢ်သ့ၣ်တဖၣ်န့ၣ်ဒုးနီၤ, ဖါတံၢ်န့ၣ်နီၤ မၤနၢ်သ့လီၤနီၤ, တဘၣ်လိၣ်ကိၢ်တဘၣ်လိၣ်ဂီၤဘၣ် တဲဝဲ. လၢမုၢ်ဆ့ၣ်ထီၣ်ဒီးတဝီန့ၣ်နီၤ, သဝီသးပှၢ်န့ၣ် ကိးထီၣ်လိာ်သးဒီးပှၤသးပှၢ်ဖဲန့ၣ်အိၣ်ညီခံဂၤသၢဂၤယ့ၣ်နီၤ, ကိးထီၣ်လိာ်သးဒီးပှၤသးပှၢ်အိၣ်ညီခံဂၤသၢဂၤန့ၣ်နီၤ ဝဲဟဲဝဲဒၣ်လၢ ဘၣ်ဃးလၢနတဲဖိဒိၣ်မုၣ်တဂၤန့ၣ်အိၣ်လီၤနီၤ, ဝဲဟဲဝဲဒၣ်လၢဖိဒိၣ်မုၣ်တဂၤအိၣ်န့ၣ် တထံၣ်ညါန့ၣ်ဒီး ပှၤသးပှၢ်သ့ၣ်တဖၣ်န့ၣ်ဒီး ကံဃုာ်န့ၢ်ဝဲဒၣ်စုန့ၣ်နီၤ, ကံန့ၢ်ဝဲဒၣ်ဒီးတမ့ၢ်လၢနတဲဒိၣ်ဒိၣ်ထီထီဘၣ်, မၤန့ၢ်ဝဲဒၣ်ဖဲနတဲတစဲးဖိတမှဲးဖိနီၤ, တထံၣ်ညါန့ၣ် ပှၤကံန့ၢ်အစုဒ်ဝံၤလံနီၤ, ပှၤကံန့ၢ်အစုဝံၤတဘျီညါန့ၣ် ဒ်သိးလၢနတဲဖိၣ်ဃဲဖးထၢၣ်သ့န့ၣ်နီၤ, ဝဲစံးဘျုးဝဲစံးဖှိၣ်ဝဲဒၣ်ဒ်သိးလၢသဝီသးပှၢ်မ့ၢ်ဂ့ၤနီၤ, ဒ်သိးလၢဖုလၢဟဲကံန့ၢ်အစုသ့ၣ်တဖၣ်မ့ၢ်ဂ့ၤနီၤ, ပှၤတဲဝဲဖုဧၢနီၤ, တၢ်ဘျုးဖးဒိၣ်လီၤ, ခီဖျိလၢသုဟဲကံန့ၢ်ပစုယၤဒီးတဲဝဲ ဘၣ်စံးဘျုးဘၣ်စံးဖှိၣ်သုဒုးဖးဒိၣ်လီၤ, တဘၣ်တၢ်နီတမံၤဘၣ်, ဒီးခါကန့ၣ်ဒီးဝံၤစ့လၢာ်လံ, ဒီးအိၣ်က့ၤလၢသုဒီမိၢ်ဝၤခံဂၤဒီးနီၤ, သုမ့ၢ်အိၣ်လၢတၢ်ဃူတၢ်ဖိးအပူၤန့ၣ် ဒီးတဘၣ်တၢ်နီတမံၤဘၣ်, တဘၣ်တၢ်နီတမံၤဘၣ်တဲဝဲ. တထံၣ်ညါန့ၣ် သဝီသးပှၢ်ဒီးဖုသးပှၢ်သ့ၣ်တဖၣ်န့ၣ်ဒီး ဝဲဟးက့ၤဝဲဒၣ်န့ၣ်နီၤ, ဒီမိၢ်ဝၤခံဂၤန့ၣ် ဒီးဝဲအိၣ်ဝဲဒၣ်ဖဲန့ၣ်ဒုးနတဲတနံၤသီသီနီၤ, တနံၤသီသီနီၤ, ပှၤနီၤဝဲန့ၣ်ဒီး ဖံးအီၣ်မၤအီၣ်ယံၤလီၤနီၤ, မ့ၢ်ဘၣ်ဃးလၢနတဲ ဖိၣ်ဃဲဖးထၢၣ်သ့န့ၣ်နီၤ, ဖံးအီၣ်မၤအီၣ်တၢ်ဒီးအမါန့ၣ်နီၤ, မၤအီၣ်တၢ်ကန့ၣ်ဒုးနတဲတနံၣ်ဘၣ်တနံၣ်နီၤ, တနံၣ်ဘၣ်တနံၣ်ပှၤနီၤ, ဒ်သိးလၢနတဲတၢ်တနံၤန့ၣ်ဟီန့ၣ် ကစီၤပၤန့ၣ် အပျဲၢ်ဖိဘီၣ်ဖိန့ၣ် ဝဲဟဲလီၤစၢ်တၢ်လၢ ဘၣ်ဃးလၢနတဲဒူပူၤသဝီပူၤယါဒီးနီၤ, ဝဲဟဲလီၤစၢ်တၢ်လၢဒူပူၤသဝီပူၤတဘျီညါန့ၣ်နီၤ, ပှၤအံၤ ဝဲဟးစၢ်တၢ်န့ၣ်ဒီး ဝဲထံၣ်ဒၣ်လၢနတဲဖိၣ်ဃဲဖးထၢၣ်သ့အမါန့ၣ်နီၤ, ဝဲထံၣ်ဝဲဒၣ်လၢဖိၣ်ဃဲဖါထၢၣ်သွ့အမါတဘျီညါဒီး ဝဲကွၢ်ဒၣ်ဒီး အ့ဟ့ဒၣ် ပှၤပိာ်မုၣ်တၢ်ဒီး ယဟဲလီၤမၢ်လၢခံလၢညါဒီး ယတထံၣ်နီတဘျီဒီး ပှၤမ့ၢ်ဘၣ်ဃးလၢတၢ်ပိာ်မုၣ်တၢ်နီၤ ဒိးသးဒုးနီၤဂ့ၤသံဝါဂီၤနီၤ ဝဲဒၣ်တလီၤဆီဒီး နတဲမုၣ်ဃါမုၣ်ဖိဘၣ်နီၤ ကစၢ်စီၤပၤမ့ၢ်ထံၣ်ဒုးဝဲနီၤ ကပာ်ကဲဒၣ်လၢအမါဒုးလီၤတံၢ်တၢ်ဟီတဲဝဲ ကဲ ခါကန့ၣ်ဒီး မ့တမံၤမ့တမံၤနီၤ ပက့ၤတဲပၠးဘၣ်ဃးလၢ ဒ်သိးလၢနတဲကစၢ်စီၤပၤလီၤနီၤ. ကစီၤပၤပျဲၢ်ဖိဘီၣ်ဖိန့ၣ် ဒီးဝဲဃၣ်ခိၣ်န့ၣ်ဒီး ဝဲဟးက့ၤဝဲဒၣ်လီၤ. အဝဲဟးက့ၤဟးက့ၤဒီး အဝဲဟးက့ၤတုၤလၢဘၣ်ဃးလၢနတဲကစၢ်စီၤပၤအိၣ်န့ၣ်နီၤ တုၤလၢဝဲဟးက့ၤတုၤလၢကစၢ်စီၤပၤအိၣ်တဘျီညါန့ၣ်ဒီး အဝဲဟးက့ၤတဲဝဲဒၣ်ကစၢ်စီၤပၤန့ၣ် တမ့ၢ်ဘၣ် တဲဝဲကစၢ်စီၤပၤဧၢ, ခါကန့ၣ်နီၤ လၢသဝီတဖျၢၣ်န့ၣ်အပူၤဒုးအ့ဟ့, ယလဲၤလီၤစးဒၣ်လၢခံလၢညါဒီး ပှၤပိာ်မုၣ်လၢဒိးသးဂ့ၤသံဝါဂီၤကါန့ၣ်နီၤ ယတထံၣ်ဘၣ်နီတဂၤဘၣ်. မ့မ့ၢ်တၢ်မုၣ်ဖိတဂၤဒီးနီၤ ပှၤနတဘၣ်လိတဲလၢၤဘၣ်နီၤ ဒိးပိာ်မုၣ်ဒုးနီၤ အ့ဂ့ၤသံဝါဂီၤအံၤ ဝဲန့ၣ်ဒုးနီၤ ပှၤနီၤ နမ့ၢ်ထံၣ်ဒုးနီၤ နကွၢ်ကဂ့ၤ တဲဝဲကစၢ်စီၤပၤဧၢ. အ့ဟ့ဒီး မ့ၢ်ဝဲလဲၣ်နၤပျဲၢ်ဖိဘီၣ်ဖိ အါဘၣ်လဲၣ်တမ့ၢ် ပလဲၤတၢ်လၢခံလၢညါဒီး ပတထံၣ်နီတဘျီဒီး ဖဲပလဲၤခါကန့ၣ်သဝီလီၤဒီး တဲဝဲပထံၣ် ကဲ ဒီးမ့တမံၤမ့တမံၤဒီး နလဲၤတဲန့ၢ်ယၤလၢ ဘၣ်ဃးလၢတၢ်မုၣ်ဖိန့ၣ်ဒီး နမၢလၢဝဲဟဲလၢယအိၣ်ဒီးကသ့ယၤနီၤ. အၢဒီးနီၤ မ့တမံၤမ့တမံၤဒီးလၢ ခဲမုၢ်ဆ့ၣ်မးဒီး ပကလဲၤတဲန့ၢ်နၤနီၤ. ဒ်သိးလၢ နတဲဖါထၢၣ်သွ့အပုၢ်န့ၣ်နီၤ ဖိၣ်ဃဲဖါထၢၣ်သွ့အပုၢ်န့ၣ်ဒီး အဝဲဟးဝဲဒၣ်န့ၣ်ဒီး အဝဲလဲၤကဲန့ၢ်ဝဲဒၣ်ဒ်သိးလၢ နတဲကစီၤပၤ အပျဲၢ်ဖိဘီၣ်ဖိလၢ နတဲဒ်သိးလၢ ခူဝ့ၢ်ဖဲန့ၣ်ယ့နီၤ. ဝဲလဲၤကဲန့ၢ်ဝဲဒၣ်ဒ်သိးကစီၤပၤပျဲၢ်ဖိဘီၣ်ဖိဖဲန့ၣ်နီၤ အကၠီဒုးနီၤ တသ့ၣ်ညါဝဲဒၣ်ဘၣ်လၢအပုၢ်တၢ်နီၤ အဝဲကဲန့ၢ်ဝဲဒၣ်ကစီၤပၤပျဲၢ်ဖဲန့ၣ်နီၤ. ပှၤ လၢမုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ ဒ်သိးလၢနတဲကစီၤပၤပျဲၢ်ဖိဘီၣ်ဖိဒီး အဝဲဟဲလီၤဒီးလံနီၤ. အဝဲဟဲဟဲဒီးနီၤ အဝဲဟဲတုၤလၢနတဲဖိၣ်ဃဲဖါထၢၣ်သွ့အမါအိၣ်န့ၣ်, တုၤလၢဝဲဟဲတုၤလၢဖိၣ်ဃဲဖါထၢၣ်သွ့အမါအိၣ်တဘျီညါန့ၣ်နီၤ ဟဲတဲဝဲဒၣ် တမ့ၢ်ဘၣ်ခွါမုၣ်ဧၢ, ခါကန့ၣ်ဒုးနီၤ ကစၢ်စီၤပၤဒုးမၢလၢနလဲၤလၢအအိၣ်နီတဖျၢၣ်ဖိတဲဝဲ, အ့ ဒီးသးလဲၤဘူၣ်ဝဲလံတဲဝဲ, အပှၤအံၤတဒံးဘၣ်ဂၤဘၣ်နီၤ ကစီၤပၤန့ၣ်နီၤ တုၤလၢပဟဲထံၣ်ဘၣ်နၤတဘျီဘၣ်န့ၣ် ပက့ၤတဲဘၣ်အီၤန့ၣ်ဒီး အဝဲအိၣ်တသ့ဝဲဆိတသ့လၢၤဘၣ်တဲဝဲ, အဝဲအဲၣ်ဒိးထံၣ်နၤဒုးနီၤ ခါအံၤခါအံၤလီၤ. အဝဲတဲဒၣ်ဒ်သိးလၢ တဲကစီၤပၤပျဲၢ်ဖိဘီၣ်ဖိန့ၣ်နီၤ, အဝဲတဲဝဲဒၣ်ကစီၤပၤပျဲၢ်ဖိဘီၣ်ဖိန့ၣ် ပှၤသးဝဲဒၣ်နီၤ သးမ့ၢ်ဘၣ်အဲၣ်ဒီးစီၤပၤဒုးနီၤ သးအဲၣ်တသ့လၢၤဘၣ်တဲဝဲ, သးဝဲဒၣ်န့ၣ် ဒီးသးအိၣ်ဒီးသးဝၤလံနီၤ, ပှၤသ့ၣ်ညါလၢၤဘၣ်နီၤ နဝၤအိၣ်ဧါတအိၣ်ဧါဒုးနီၤ လၢန့ၣ်ဒုးကစီၤပၤဒုးတၢ်ကလုၢ်လီၤတဲဝဲ, နမ့ၢ်တလဲၤဘၣ်န့ၣ် ဒီးကစီၤပၤန့ၣ်ကဟဲလၢအကစၢ်လီၤတဲဝဲ ခဲမုၢ်ဆ့ၣ်ဒုး, အတၢ်ဟဲဒၣ်ဝဲတဲဝဲ, ပှၤတထံၣ်ညါန့ၣ် ဝဲကိးဝဲဒၣ်တန့ၢ်ဘၣ်န့ၣ် ကစီၤပၤပျဲၢ်ဖိဘီၣ်ဖိန့ၣ်ဒီး အဝဲဟးက့ၤဝဲဒၣ်လီၤနီၤ. အဝဲဟးက့ၤဟးက့ၤဒီး အဝဲဟးက့ၤတုၤလၢနတဲကစၢ်စီၤပၤအိၣ်န့ၣ်, တုၤလၢဝဲဟးက့ၤတုၤလၢကစၢ်စီၤပၤအိၣ်တဘျီညါန့ၣ်နီၤ ကစီၤပၤန့ၣ်စံးဝဲဒၣ်ပျဲၢ်ဖိဘီၣ်ဖိန့ၣ်, ဒီးဖဲလဲၣ်နၤပျဲၢ်ဖိဘီၣ်ဖိ, ဒီးယမၢလီၤသုဒီးကလဲၣ် သုဟးက့ၤပၢၢ်ထီၣ်ဒီးခီလီၤလီၤဒီးတဲဝဲ, ဒီးကလီၤသုတၢ်တဲဝဲ, ယမၢလၢသုလဲၤကိးန့ၢ်ယၤဘၣ်ဃးလၢ နတဲပှၤပိာ်မုၣ်လၢဒိၣ်တၢ်ဂ့ၤတၢ်န့ၣ်ဒီး သုဟးက့ၤပၢၢ်ထီၣ်ဒီးခီလီၤလီၤ တဒံးဘၣ်ဂၤဘၣ် တဲဝဲကစၢ်စီၤပၤဧၢနီၤ, မ့ၢ်ဘၣ်ဃးလၢ တၢ်မုၣ်ဖိတၢ်န့ၣ် ဒီးအဝဲတဟဲဘၣ်နီၤ, အိၣ်ဒီးအဝၤလံ, အဝဲတဲဝဲသးအိၣ်ဒီးသးဝၤလံဒီး သးအဲၣ်ဒ်သိးလၢ ကစၢ်စီၤပၤဒီးသးအဲၣ်တသ့လၢၤဘၣ်နီၤ, ပှၤတထံၣ်ညါန့ၣ်ဒုးနီၤ တဲဝဲပကိးန့ၢ်နၤတန့ၢ်ဘၣ်, ဂ့ၤလံနီၤ, မ့တမံၤမ့တမံၤမး လၢခဲမုၢ်ဆ့ၣ်မး သးကလဲၤလၢသးကစၢ်တထံၣ်နီၤ, လၢမုၢ်ဆ့ၣ်ထီၣ်ဒီးတဂီၤနီၤ ကစီၤပၤန့ၣ် တဆံးထီၣ်သးဒုးဝံၤလၢာ်လံနီၤ, တဆံးထီၣ်သးဝံၤလၢာ်တဘျီညါန့ၣ်နီၤ ပှၤကိးထီၣ်ဒီးပျဲၢ်ဖိဘီၣ်ဖိဒီးအိၣ်ညီနတဲလွံၢ်ဂၤယဲၢ်ဂၤယဲၢ်, ကိးထီၣ်ဝဲဒၣ်ဒီးပျဲၢ်ဖိဘီၣ်ဖိအိၣ်ညီလွံၢ်ဂၤယဲၢ်ဂၤဒုးဝဲဟဲလီၤ. အဝဲဟဲဟဲန့ၣ် ပမ့ၢ်တဲလၢအဖုၣ်တကပၤန့ၣ်နီၤ အဝဲဟဲတုၤလၢနတဲဖိၣ်ဃဲဖါထၢၣ်သွ့အမါအိၣ်န့ၣ်နီၤ, ဖဲန့ၣ်ဆၢကတီၢ်န့ၣ် ဖိၣ်ဃဲဖါထၢၣ်သွ့န့ၣ်ဒုးဝဲအိၣ်ယဲနီၤ, အဝဲဟဲတုၤတထံၣ်ညါန့ၣ်နီၤ ပှၤအံၤ ကစီၤပၤကွၢ်ဃီၤဝဲဒၣ်ဒီးအ့ၣ်ဟ့ၣ်, သးပျဲၢ်နီၤက့ၤတဲသးဒုးမ့ၢ်ညီတပှၢ်တၢၢ်ဒီးနီၤ, ပှၤပိာ်မုၣ်ဖိတၢ်ဒီးဒိၣ်တၢ်ဒုးဂ့ၤသံဝါဂီၤဒီးနီၤ တလီၤဆီဒီးနတဲမုၣ်ဃါမုၣ်ဖိဘၣ်ဒီးနီၤ, တထံၣ်ညါန့ၣ် ဝဲတဲဝဲဒၣ်လၢ နတဲဖိၣ်ဃဲဖါထၢၣ်သွ့အမါန့ၣ်နီၤ, ဝဲတဲဝဲဒၣ် ခွါမုၣ်ဧၢ, နၤဒုးဘၣ်ဒီးဒုးနကဘၣ်အဲၣ်က့ၤဒီးယၤလီၤ. တဲဝဲခွါကစၢ်စီၤပၤဧၢနီၤ, ယအဲၣ်ဒီးနၤဒုးတသ့ဘၣ်တဲဝဲ, သးဝဲဒၣ်ဒုးနီၤ သးအိၣ်ဒီးသးဝၤလံနီၤ, သးကအဲၣ်ဒိးနၤအဂီၢ်န့ၣ်နီၤ တညီလၢၤဘၣ် တဲဝဲအပှၤအံၤနီၤ, ညီတညီဒုးနီၤ ယကမၤတုၤလၢနကဘၣ်အဲၣ်ဒိးယၤလီၤ တဲဝဲ, ဂ့ၤလံနီၤ, နမ့ၢ်တက့ၤပျးယခံဘၣ်ဆိနီၤ, လၢခဲမုၢ်ဆ့ၣ်န့ၣ် မၢလၢနဝၤန့ၣ် လဲၤလၢယအိၣ်နီၤ, မ့ၢ်တလဲၤဘၣ်န့ၣ် ဒီးယမ့ၢ်ဟဲဒီးလၢ ယကစၢ်လၢအသီတဝီဒီးနီၤ, ယကဖီၣ်နၤဒီး တဲဝဲ ယက့ၤကၠီၤနၤလီၤနီၤ. တထံၣ်ညါဒီးဖးထၢၣ်သွဲဒီးကနၣ်ဝဲဒၣ်ဒုး မၤတသ့မၤတဘၣ်ဘၣ်. ဒီးတဲဝဲကစၢ်စီၤပၤ, ယမ့ၢ်ဘၣ်လဲၤခဲမုၢ်ဆ့ၣ်ဒီး ယကလဲၤဒၣ်ဝဲနီၤ, တၢ်ကီတၢ်ခဲဒုးတအိၣ်ဘၣ်နီၤ. ကစီၤပၤန့ၣ်နီၤ ဝဲတဲဝဲဒၣ်ဒီးအပျဲၢ်ဖိဘီၣ်ဖိန့ၣ်ဒီး အဝဲဃၣ်ခိၣ်န့ၣ်ဒီး အဝဲဟးက့ၤဝဲဒၣ်လီၤနီၤ. အဝဲဟးက့ၤဟးက့ၤနီၤ, အဝဲဟးက့ၤတုၤလၢအခူလၢအဝ့ၢ်န့ၣ်နီၤ, မ့မ့ၢ်လၢနတဲဖိၣ်ဃဲဖးထၢၣ်သွဲန့ၣ် သီၣ်တမုာ်လၢၤဘၣ်, ဒီးသဲတမုာ်လၢၤဘၣ်. ဒီးကလဲၣ်နၤ ပှၤမုၣ်ပှၢ်ဧၢ, တၢ်မၤတခိၣ်ဒုးန့ၣ်အ့ၣ် ကမၣ်လံဧါဒီး, နၤဒုးနကဘၣ်ကဲထီၣ်က့ၤလၢစီၤပၤမါလံဧါဒီး တဲဝဲ. သ့ၣ်ညါလၢၤဘၣ် ပှၤဖုပှၢ်ဧၢ, လၢမုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ ဖိၣ်ဃဲဖးထၢၣ်သွဲန့ၣ်နီၤ ကတဲာ်ကတီၤထီၣ်သးဒုးဝံၤလၢာ်လံနီၤ, ကတဲာ်ကတီၤထီၣ်သးဝံၤလၢာ်တဘျီညါန့ၣ်နီၤ, ဝဲဝံၤထီၣ်ဒီးအထၢၣ်တဖျၢၣ်နီၤ ဝဲဟဲလီၤ. အဝဲဟဲဟဲနီၤ ဝဲဟဲတုၤလၢဘၣ်ဃးလၢနတဲ ဒ်သိးလၢကစၢ်စီၤပၤအိၣ်န့ၣ်နီၤ, တုၤလၢဝဲဟဲတုၤလၢကစၢ်စီၤပၤအိၣ်တဘျီညါန့ၣ်နီၤ ကစၢ်စီၤပၤန့ၣ်နီၤ ပှၤတၢ်တဲအီၤဖိဒိၣ် ဒီးခါကန့ၣ်နဟဲတုၤလံဧါ တဲဝဲ. သးဟဲတုၤလံ ဒီးကစၢ်စီၤပၤ, နကတဲယၤလၢမတၤဒုးတၢ်ဂ့ၢ်တၢ်ကျိၤလဲၣ်နၤ တဲဝဲ. သးကတဲနၤတၢ်ဂ့ၢ်တၢ်ကျိၤဒုးအိၣ် တဲဝဲ, နမ့ၢ်တအဲၣ်ဒိးလၢယဟံးနမါန့ၣ် ဒီးခါကန့ၣ်ဒုးယကမၢလီၤနၤ တဲဝဲ. ဒီးနကမၢလီၤယၤဘၣ်ဃးလၢတၢ်မနုၤလဲၣ်နၤ တဒံးဘၣ်အဂၤဘၣ်နီၤ, ယကမၢလီၤနၤနီၤ, ယကမၢလီၤနၤလၢနကလဲၤဃုန့ၢ်ယၤလၢ ဘၣ်ဃးလၢနတဲခ့ယုၢ်န့ၣ်အနုၢ်ထံ တဲဝဲ. တၢ်လၢခ့ယုၢ်နုၢ်ထံန့ၣ် ဒီးနဃုန့ၢ်ယၤမ့ၢ်ဘၣ်အီၤန့ၣ်ဒီး မ့ၢ်ဘၣ်ဃးလၢနမါန့ၣ်နီၤ, ယတဟံးလၢၤဘၣ်နီၤ. တထံၣ်ညါန့ၣ်နီၤ, ဒ်သိးလၢနတဲဖိၣ်ဃဲဖးထၢၣ်သွဲန့ၣ် ဝဲတဲဝဲဒၣ်နတဲကစၢ်စီၤပၤန့ၣ် တဘၣ်တၢ်နီတမံၤဘၣ် တဲဝဲကစၢ်စီၤပၤ, ယဃုနၤဒုးဘၣ်တဘၣ်ခါန့ၣ်နီၤ ယတဲလီၤတံၢ်တသ့ဒံးဘၣ်. အိၣ်ခိးလၢမုၢ်နံၤမုၢ်သီမ့ၢ်ဘၣ်မးဒီး ယကဟးက့ၤကၠီၤန့ၢ်နၤ. ဂ့ၤလံ, တထံၣ်ညါန့ၣ်နီၤ ဖးထၢၣ်သွဲန့ၣ် အဝဲဃၣ်ခိၣ်န့ၣ်ဒီး အဝဲဟးက့ၤဝဲဒၣ်လီၤနီၤ. အဝဲဟးက့ၤဟးက့ၤန့ၣ်နီၤ, အဝဲဟးက့ၤတုၤလၢအမါအိၣ်န့ၣ်, တုၤလၢဝဲဟးက့ၤတုၤလၢအမါအိၣ်တဘျီညါန့ၣ် ဒီးအမါစံးအီၤဒီး ကစၢ်စီၤပၤဒုးတဲဒီးနၤကလဲၣ်နၤ တဲဝဲပှၤဖုပှၢ်. ဒီးကစၢ်စီၤပၤဒုးတဲယၤဒုးတဒံးဘၣ်ဂၤမး မၢလၢယဃုန့ၢ်အီၤလၢခ့ယုၢ်နုၢ်ထံ တဲဝဲ. ဒီးခ့ယုၢ်နုၢ်ထံဒုးဒီး နကလဲၤဃုဒီးဖဲလဲၣ်နၤ တဲဝဲပှၤဖုပှၢ်ဧၢနီၤ. တၢ်တဲဝဲဒ်သိးလၢဖိၣ်ဃဲဖးထၢၣ်သွဲန့ၣ်နီၤ, လၢအပူၤကွံာ်လၢတဘျုးနံၣ်ဘၣ်တဘျုးနံၣ်န့ၣ် ဝဲအိၣ်ဝဲဒၣ်ဖဲပှၢ်တဘ့ၣ်န့ၣ်အပူၤန့ၣ်နီၤ, အဝဲအီၣ်ဝဲဒၣ်သဲးသးလီၤခိၣ်ဃိန့ၣ် တၢ်ဖိတၢ်လံၤန့ၣ်နီၤ တမံၤဂ့ၤတမံၤဂ့ၤနီၤ, အါတက့ၢ်လၢအတၢ်မ့ၢ်ကိးအတၢ်မ့ၢ်ထိၣ်သီၣ်ကလုၢ်နီၤ ဝဲကနၣ်ဝဲဒၣ်ဒုးသ့ကိးဖျၢၣ်လီၤနီၤ. တထံၣ်ညါန့ၣ် ဝဲတဲဒၣ်အမါန့ၣ် ပှၤမုၣ်ပှၢ်ဧၢ တဘၣ်လိၣ်ကိၢ်တဘၣ်လိၣ်ဂီၢ်ဘၣ်, ခဲမုၢ်ဆ့ၣ်ဒုးနီၤ သးကဘၣ်လဲၤဃုန့ၢ်ဒ်သိးလၢ ဘၣ်ဃးလၢကစၢ်စီၤပၤန့ၣ်ဒုးနီၤ အခ့ယုၢ်နုၢ်ထံလီၤနီၤ. လၢမုၢ်ဆ့ၣ်ထီၣ်ဒီးတဂီၤန့ၣ် ဒ်သိးလၢဖးထၢၣ်သွဲန့ၣ်နီၤ ဝဲကတဲာ်ဝဲကတီၤထီၣ်ဝဲဒၣ်သးဒုးဝံၤလံနီၤ. ကတဲာ်ကတီၤထီၣ်သးဝံၤလၢာ်တဘျီညါန့ၣ်နီၤ ပှၤတထံၣ်ညါန့ၣ် ဝဲတဲဒၣ်အမါန့ၣ် ပှၤမုၣ်ပှၢ်ဧၢ, ခါကန့ၣ်ဒုးတဲဝဲသးကဘၣ်လဲၤလီၤနီၤ, တၢ်ဆၢကတီၢ်ဒီးယၤဒုးတအိၣ်အါလၢၤဘၣ် ဒီးယကဘၣ်လဲၤဆိလီၤ. အဝဲဂီၤလီၤခီဒီးဝဲထွဲလီၤ. တထံၣ်ညါဒုးန့ၣ်လဲၤဒၣ်လၢပှၢ်ဖးဒိၣ်ပူၤနီၤ, ပှၤဝဲန့ၣ်ဒုးဟးဃုလဲၤလီၤနီၤ, ဟးဃုဟးဃုနီၤ, ဝဲလဲၤတုၤဝဲဒၣ်လၢ နတဲလ့တဖျၢၣ်န့ၣ်ယ့နီၤ, ဝဲလဲၤတုၤဝဲဒၣ်လၢလ့တဖျၢၣ်န့ၣ်နီၤ လၢအကိာ်ပူၤနီၤ အိၣ်ဒီးဝဲဒၣ်ဒီးနတဲခ့ယုၢ်န့ၣ်တဒုယ့နီၤ, ခ့ယုၢ်တဒုန့ၣ်နီၤ ဘၣ်လၢဝဲဖးထီၣ်ဆၢကတီၢ်န့ၣ်နီၤ ဖိၣ်ဃဲဖးထၢၣ်သွဲန့ၣ်နီၤ ဝဲလဲၤဝဲန့ၣ်လၢလ့ကိာ်ပူၤန့ၣ်, ဝဲလဲၤဝဲန့ၣ်လၢလ့ကိာ်ပူၤန့ၣ်နီၤ ပှၤဒ်သိးလၢခ့ယုၢ်တဒုနီၤ ကွၢ်ဝဲဒၣ်ဒုးဖျါနၤနီၤ, ကွၢ်ဝဲဒၣ်ဖျါဒုးကဒုကဒုဖိနၤဒၣ်န့ၣ်ဒုး, တထံၣ်ညါန့ၣ်လၢတၢ်ကဟဲပိာ်န့ၣ် ဖိၣ်ဃဲဖးထၢၣ်သွဲန့ၣ်နီၤ ဝဲထိၣ်သီၣ်ထီၣ်ဝဲဒၣ်ကလုၢ်န့ၣ်နီၤ ဝဲထိၣ်သီၣ်ထီၣ်ဝဲဒၣ်အကလုၢ်တဘျီညါန့ၣ် ဒီးခ့ယုၢ်တဒုန့ၣ် ပတုာ်ညီခရါနၤနီၤ, ပှၤတထံၣ်ညါန့ၣ် ဒီးတဲဝဲ နဟဲဒီးနတမၤသီၣ်နကလုၢ်ယၤလဲၣ်နၤတဲဝဲ, ဒီးနဟဲလၢယအိၣ်ဒီးနီၤ မတၤဒုးတၢ်ကီတၢ်ခဲန့ၣ်နီၤ လီၤဘၣ်နၤလဲၣ်တဲဝဲ, တဒံးဘၣ်ဂၤဘၣ်နီၤ ယဟဲလၢနအိၣ်ဒီးခါကန့ၣ်ဒီး ကစီၤပၤန့ၣ် ဒီးမၢလၢယဃုန့ၢ်နၤလၢ မၢလၢယဃုန့ၢ်အီၤလၢနနုၢ်ထံဒီး ခါကန့ၣ်ဒီး ယဟဲဃ့တၢ်မၤစၢၤလၢနအိၣ်လီၤ တဲဝဲ. ဂ့ၤလံနီၤ, တဘၣ်တၢ်နီတမံၤဘၣ်. နမ့ၢ်လီၤကီန့ၢ်လၢယနုၢ်ထံဒီး တဲဝဲ ခါကန့ၣ်ဒုးနီၤ, နကစၢ်ဒုးဟဲဘ့ၣ်လီၤန့ၢ်အီၤနီၤ. ဖိၣ်ဃဲဖါထၢၣ်သုးန့ၣ် ဝဲလဲၤဆ့ၣ်နီၤဝဲဒၣ်လၢ တဲခ့ယုၢ်မိၢ်ပှၢ်တဒုနၤကပၤန့ၣ်နီၤ. ဝဲလဲၤဆ့ၣ်နီၤဝဲဒၣ်လၢခ့ယုၢ်မိၢ်ပှၢ်တဒုနၤကပၤန့ၣ် ဝဲလဲၤဘ့ၣ်န့ၢ်ဝဲဒၣ်နုၢ်ထံဖဲန့ၣ်ဒုးနီၤ, တၢ်န့ၢ်ညီပှဲၤညီတဲ ဒ်သိးလၢဝၣ်ပီၤန့ၣ်တပီၤအံၤနီၤ. အတၢ်န့ၢ်ညီလၢဝၣ်ပီၤတဖျၢၣ်ဝဲန့ၣ်နီၤ, ဝဲမၤတံၢ်ဝဲဒၣ်အခိၣ်တကနၤနီၤ. ဝဲမၤတံၢ်ဝဲဒၣ်အခိၣ်ဝံၤတဘျီညါန့ၣ် ဝဲစံးဘျုးဝဲစံးဖှိၣ်ဝဲဒၣ်ခ့ယုၢ်မိၢ်ပှၢ်တဒုန့ၣ်ဝံၤတဘျီညါန့ၣ် ဒီးဝဲဟးက့ၤဝဲဒၣ်န့ၣ်, အဝဲဟးက့ၤဟးက့ၤဒီး အဝဲဟးက့ၤတုၤလၢအမါအိၣ်န့ၣ်, ဝဲဟးက့ၤတုၤလၢအမါအိၣ်တဘျီညါဒီးမုၢ်ဘၣ်န့ၣ်အီၤနီၤ. တုၤလၢမုၢ်ဘၣ်တဘျီညါန့ၣ် ပှၤနီၤ အမါစံးအီၤဒီးဖဲလဲၣ်နီၤ, ပှၤဖုပှၢ်, နလဲၤဃုဘၣ်ဃးလၢ ခ့ယုၢ်နုၢ်ထံ, နလဲၤဃုဘၣ်ဃးလၢ ခ့ယုၢ်နုၢ်ထံနီၤ, နလဲၤဃုဘၣ်တဲဝဲ. အၢနီၤ မ့ၢ်ဘၣ်ဃးလၢခ့ယုၢ်နုၢ်ထံနီၤ သးလဲၤဃုဝံၤလံ တဲဝဲ, သးဃုဘၣ်အံၤမး တဲဝဲ သးန့ၢ်လၢဝၣ်ပီၤန့ၣ်တပီၤလီၤနီၤ. လၢခဲမုၢ်ဆ့ၣ်မးဒီး သးကဘၣ်လဲၤကၠီၤန့ၢ်ဒ်သိးလၢ ကဲဒၣ်ကစၢ်စီၤပၤလီၤ. ကဲ အဒုးတဲဝဲပှၤဖုပှၢ်ဧၢနီၤ, အီၣ်ကွံာ်မ့ၤအီၣ်ကွံာ်ထံတခီနီၤ. အဝဲအီၣ်လုၢ်ထံအီၣ်လုၢ်နိဝံၤတဘျီညါန့ၣ်ဒီး ဝဲအီၣ်မ့ၤအီထံန့ၣ်နီၤ, တုၤလၢအီၣ်မ့ၤအီထံဝံၤတဘျီညါန့ၣ်ဒီး တဲတကံၢ်တဲတကိးဒၣ်ဒီးအမါတဖၠၣ်ဖိနီၤ, အဝဲမံကမၣ်ဘၣ်သးယဲနီၤ, လၢမုၢ်ဆ့ၣ်ထီၣ်ဒီးတဂီၤန့ၣ် အဝဲဝံထီၣ်ဝဲဒၣ်လၢ နတဲဒ်သိးခ့ယုၢ်နုၢ်ထံတပူၤန့ၣ် ဝဲတဲဒၣ်အမါန့ၣ် ပှၤမုၢ်ပှၢ်ဧၢ, ယကဘၣ်လဲၤဆိလီၤနီၤ, ခဲကိးဒုးနီၤ ကစီၤပၤမ့ၢ်ဟဲတုၤလၢဒုးဝဲတပ့ၢ်ဘၣ်တဲဝဲ, ကန့ၣ်ဒီးတဲဝဲပှၤဖုပှၢ်ဧၢနီၤ. ဝဲဝံထီၣ်ဝဲဒၣ်ဒီးအခ့ယုၢ်နုၢ်ထံတဘျီညါန့ၣ် အဝဲလဲၤလဲၤန့ၣ် ပမ့ၢ်တဲလၢအဖုၣ်တကပၤနီၤ, ပမ့ၢ်တဲလၢအဖုၣ်တကပၤနီၤ အဝဲလဲၤတုၤလၢဘၣ်ဃးလၢနတဲကစၢ်စီၤပၤအိၣ်န့ၣ်နီၤ. တုၤလၢဝဲလဲၤတုၤလၢကစၢ်စီၤပၤအိၣ်တဘျီညါန့ၣ်ဒီး ကစၢ်စီၤပၤစံးဖဲလဲၣ်နီၤ ဖိဒိၣ်, နလဲၤဃုဒုးဘၣ်တဲဝဲ. အၢနီၤ မ့ၢ်ဘၣ်ဃးလၢတၢ်သ့ၣ်တဖၣ်ဒုးတဲဝဲ သးလဲၤဃုန့ၢ်မနုၤဘၣ်မးတဲဝဲ, အအံၤတဲဝဲကွၢ်လၢနမၤဘၣ်န့ၣ်တဲဝဲ. အိၣ်အံၤတထံၣ်ညါန့ၣ်ဒီးကစီၤပၤန့ၣ် ဝဲကၠီၣ်ထံညီ, အဝဲကၠီၣ်ထံညီသးယဲဒီး အ့ဟ့တဲဝဲ. မ့ၢ်ဝဲလဲၣ်နၤ ဖိၣ်ဃဲဖါထၢၣ်သုးဒၣ်ဒီး တမ့ၢ်ဖိၣ်ဃဲကလီကလးဘၣ်. တၢ်လၢခ့ယုၢ်နုၢ်ထံမးလဲၤဃုန့ၢ်ဝဲဒၣ်န့ၣ်ဒီး ပှၤဒီးတကဘၢၣ်ဘၣ်နီၤ. အၢ တထံၣ်ညါန့ၣ် ကစီၤပၤတဲအီၤဂ့ၤလံနီၤ, ဒ်သိးလၢနတဲကစီၤပၤန့ၣ် အတၢ်တဲအီၤဂ့ၤလံ, ခါကန့ၣ်ဒုးတဲဝဲနလဲၤဃုဘၣ်, ဂ့ၤလံနီၤ တဲဝဲဖိဒိၣ်ဖိၣ်ဃဲ. အဝဲတဲဒၣ်လၢနတဲဖိၣ်ဃဲဖါထၢၣ်သုးန့ၣ်နီၤ တဲဝဲဒၣ်ဖိဒိၣ်ဂ့ၤလံနီၤ တဲဝဲနလဲၤဃုဘၣ်ဒီး တၢ်မ့ၢ်တၢ်ဒီးနီၤ တဝံၤဒံးဘၣ်နီၤ နကဘၣ်လဲၤဃုန့ၢ်ယၤလၢအသီတမံၤဒံး. အ့ဟ့ဒီးတဲဝဲကစၢ်စီၤပၤ, ယကဘၣ်လဲၤဃုန့ၢ်ဒီးနၤလၢမတၤဒုလဲၣ်နၤတဲဝဲ. တဒံးဘၣ်အဂၤဘၣ်နီၤ နကဘၣ်လဲၤဃုန့ၢ်ဒီးယၤလၢ ဘၣ်ဃးလၢဘီၣ်သိၣ်န့ၣ်အနုၢ်ထံန့ၣ်တဲဝဲ. ဝ့ၢ်နီၤ တထံၣ်ညါန့ၣ်ဒီး ဖိၣ်ဃဲဖါထၢၣ်သုးန့ၣ် အဝဲကနၣ်ထံညါလံ. အ့ဟ့ဒီးတဲဝဲဖါတံၢ်ကစၢ်စီၤပၤ, နမၢပှၤလၢနီၤ ခ့ယုၢ်နုၢ်ထံဒီးနီၤ ပလဲၤဃုန့ၢ်နၤဒီးဝံၤလံဒီး ခါကန့ၣ်နမၤနီၤလၢဘီၣ်သိၣ်နုၢ်ထံဒီး အၢနီၤ တထံၣ်ညါန့ၣ်ဒီး ဖိၣ်ဃဲဖါထၢၣ်သုးနမၤတဘၣ်ဘၣ်နီၤ, နလဲၤဃုန့ၢ်ယၤမ့ၢ်တဘၣ်နီၤ ဘၣ်ဃးလၢနမါန့ၣ်နီၤ ယကလဲၤဟံးနတၢ်တပှၢ်တၢၢ်လီၤနီၤ. အၢ တလိၣ်ဘၣ်တဲဝဲ, အဒုးတဲဝဲဖါတံၢ်ကစၢ်စီၤပၤဧၢနီၤ ယကလဲၤဃုန့ၢ်ဒၣ်ဝဲနီၤ. တထံၣ်ညါန့ၣ်နီၤ ဒ်သိးလၢနတဲ ဖိၣ်ဃဲဖါထၢၣ်သုးန့ၣ်နီၤ အဝဲဃၣ်ခိၣ်န့ၣ်နီၤ အဝဲဟးက့ၤဝဲဒၣ်လီၤ. အဝဲဟးက့ၤဟးက့ၤ ဝဲဟးက့ၤတုၤလၢနတဲအမါအိၣ်န့ၣ်, တုၤလၢဝဲဟးက့ၤတုၤလၢအမါအိၣ်န့ၣ်ဒီး အမါကွၢ်ဃီၤမဲာ်သၣ်ဒီး အဝဲတဲဒၣ်အဝၤန့ၣ် ဒီးဖဲလီၤပှၤဖုပှၢ်တဲဝဲ, နမၤထီၣ်မၢနမဲာ်တဘ့ၣ်ဒီး တမုာ်တယုၢ်နီတစဲးတဲဝဲ. ပှၤအံၤ တဲဝဲပှၤမုၢ်ပှၢ်ဧၢ, မဲာ်ဒုးမုာ်ယုၢ်သ့ဧါ, ဒီးခါကန့ၣ်ဒီး ကစီၤပၤန့ၣ်ဒီး မၢဒီးယၤလၢအသီတမံၤဒီးတဲဝဲ, အတၢ်မၢဒီးနၤမတၤဒုလဲၣ်နၤတဲဝဲ. မၢဒီးလၢယဃုန့ၢ်အီၤလၢ ဘၣ်ဃးလၢဘီၣ်သိၣ်အနုၢ်ထံန့ၣ်တဲဝဲ. ဘီၣ်သိၣ်အနုၢ်ထံန့ၣ်ဒီး ပကလဲၤဃုန့ၢ်အီၤဖဲလဲၣ်, ဒီးမ့ၢ်ပဃုကဘၣ်တဘၣ်ဒီးတသ့ၣ်ညါဘၣ်. အဒုးတဲဝဲပှၤမုၢ်ပှၢ်ဧၢနီၤ သံဂ့ၤမူဂ့ၤဒီးနီၤ ယကလဲၤယကလဲၤလီၤတဲဝဲနီၤ. ပှၤတထံၣ်ညါန့ၣ်ဝဲန့ၣ် ဝဲတဲပိာ်ဝဲတဲအါတၢ်နီတဖျၢၣ်လၢၤဘၣ် နတဲဖိၣ်ဃဲဖါထၢၣ်သုးန့ၣ်နီၤ. လၢမုၢ်ဆ့ၣ်ထီၣ်ဒီးတဂီၤန့ၣ်, တုၤလၢမုၢ်ဆ့ၣ်ထီၣ်ဒီးတဂီၤန့ၣ် ဝဲအီၣ်မ့ၤဝဲအီထံဝံၤတဘျီညါနီၤ ဝဲဝံထီၣ်ဝဲဒၣ်ဒီးထၢၣ်တဖျၢၣ်န့ၣ်နီၤ ဝဲတဲဝဲဒၣ်အမါန့ၣ်, ပှၤမုၢ်ပှၢ်ဧၢ, ယကထွဲလီၤ မ့မ့ၢ်တၢ်ထံၣ်ညါဒုးနီၤ, မ့ၢ်သံယၤမ့ၢ်အိၣ်ဒုးနီၤ တဲလီၤတံၢ်ဒုးတဘၣ်ဘၣ်တဲဝဲ. အၢနီၤ တထံၣ်ညါန့ၣ်ဒုးနီၤ ဒ်သိးလၢဖိၣ်ဃဲဖါထၢၣ်သုးန့ၣ်နီၤ အဝဲဒ်လံ အဝဲဒ်ဒ်သ့ၣ်ညါလၢၤဘၣ် ခီလီၤပှၤဖးဒိၣ်ပူၤန့ၣ်နီၤ ဟးဃုဒၣ်ဘီၣ်သိၣ်န့ၣ်နီၤ, ဟးဃု ဟးဃု ပှၤအံၤ ဘူးထီၣ်ညါလၢ နတဲမုၢ်လီၤဘၣ်ဒီးကယီကယီဖိလံ, ပိာ်ထီၣ်ညီလၢမုၢ်လီၤ ဘၣ်ထီၣ်ကယီကယီဖိတဘျီညါန့ၣ်နီၤ ဝဲလဲၤထံၣ်ဝံၤဒၣ်လၢ နတဲ ဒ်သိးလၢနတဲတၢ်ပူၤန့ၣ်အိၣ်တဆူက့ၤနီၤ, တၢ်ပူၤအိၣ်ဖဲန့ၣ်တဆူန့ၣ်နီၤ ဝဲလဲၤကွၢ်ဝဲဒၣ်န့ၣ် ဘူးထီၣ်ဘူးထီၣ်နီၤ ပှၤဘၣ်ဒီးလၢနတဲဘီၣ်သိၣ် မိၢ်ပှၢ်တဒုနီၤ ဝဲအိၣ်ဖျဲၣ်ဒီးဖိဖဲန့ၣ်ဒုးဃဲနၤနီၤ, ဝဲအိၣ်ဖျဲၣ်ဒီးဖိဖဲန့ၣ်တဘျီညါန့ၣ် ဝဲကွၢ်ထီၣ်ဝဲဒၣ်နတဲ ဖိၣ်ဃဲဖါထၢၣ်သွံအမဲာ်န့ၣ်နီၤ ဝဲကအုဝဲကညီၤယဲနီၤ, ဖိၣ်ဃဲဖါထၢၣ်သွံဒီးဝဲပျံၤဒုးပျံၤညီနတဲတစဲးဖိယဲနီၤ, ထံၣ်ညါန့ၣ် ဒ်သိးလၢနတဲဖိၣ်ဃဲဖါထၢၣ်သွံန့ၣ် တဲဝဲဒၣ်ဘီၣ်သိၣ်တဒုန့ၣ် ပှၤတဲဝဲမၤတဘၣ်ဘၣ်နီၤ ကစၢ်ဘီၣ်သိၣ်ဧၢနီၤ, ခါကန့ၣ်ဒီးနီၤ ယလီၤဘၣ်တၢ်ကီတၢ်ခဲဒုးဒိၣ်ဒိၣ်မုၢ်မုၢ်နီၤ တဲဝဲ, ဒီးနလီၤဘၣ်မတၤဒုးတၢ်ကီတၢ်ခဲလဲၣ်နၤ တဲဝဲ, တဒံးဘၣ်ဂၤဘၣ် ဒီးခါကန့ၣ်ဒီးကစၢ်စီၤပၤန့ၣ်မၢလီၤယၤမး တဲဝဲ, ကစၢ်စီၤပၤမၢလီၤယၤန့ၣ် မၢလၢ ယဟးဃုာ်န့ၢ်လၢဘီၣ်သိၣ်နုၢ်ထံဒီးနီၤ, ဒီးဆိကမိၣ်လၢ ယလီၤဘၣ်တၢ်ကီတၢ်ခဲအခိၣ်ဃိန့ၣ်ဒီး ယဟဲဝဲဒၣ်လၢနအိၣ်အံၤမး တဲဝဲ, ဂ့ၤလံနီၤ တဘၣ်တၢ်နီတမံၤဘၣ်, ဒီးမ့ၢ်တမံၤမ့ၢ်တမံၤဒီးနီၤ နဃုကျီန့ၢ်လၢဝၣ်ပီတပီဒီး နဟဲဘ့ၣ်လီၤန့ၢ်လၢယနုၢ်ထံနီၤ, အဝဲဟးဃုကျီန့ၢ်ဝဲဒၣ်လၢဝၣ်ပီတပီန့ၣ်ဒီး အဝဲဟးက့ၤဘ့ၣ်န့ၢ်ဝဲဒၣ်လၢ နတဲဘီၣ်သိၣ်နုၢ်ထံန့ၣ်နီၤ, အဝဲဘ့ၣ်တဘ့ၣ်ဘ့ၣ်တဘ့ၣ်နီၤ အတၢ်ပှဲၤညီနတဲလၢဝၣ်ပီတပီဂ့ၤ, တုၤလၢအတၢ်ပှဲၤဝၣ်ပီတပီတဘျီညါန့ၣ်နီၤ ဝဲစံးဘျုးဝဲစံးဖှိၣ်ဒၣ်လၢ နတဲဘီၣ်သိၣ်မိၢ်ပှၢ်တဒုန့ၣ်နီၤ, ဝဲစံးဘျုးဝဲစံးဖှိၣ်ဒၣ်နတဲဘီၣ်သိၣ်မိၢ်ပှၢ်တဒုန့ၣ်ဝံၤတဘျီညါနီၤ အဝဲဃၣ်ခိၣ်ဒီးဝဲဟးက့ၤလီၤ. အဝဲဟးက့ၤဟးက့ၤနီၤ, အဝဲဟးက့ၤတုၤဝဲဒၣ်လၢအမါအိၣ်န့ၣ်, ဟးက့ၤတုၤလၢအမါအိၣ်ဒီးမုၢ်ဘၣ်ဒီးတထံၣ်ညါန့ၣ် အမါကၠီဖဲလဲၣ်နီၤ, တမ့ၢ်ဘၣ်အံၤ တဲဝဲ, ဒီးနလဲၤဃုဘၣ်ဃးလၢဘီၣ်သိၣ်နုၢ်ထံနီၤ နလဲၤဃုဒုးဘၣ်တဲဝဲ, ဒီးယလဲၤဃုဒုးဘၣ်မးတဲဝဲ, လၢခဲမုၢ်ဆ့ၣ်မးဒီး ယမ့ၢ်ဘၣ်လဲၤဟ့ၣ်ဒ်သိးလၢ ကဲဒၣ်ကစၢ်စီၤပၤဒီး ယကလဲၤဟ့ၣ်, မ့မ့ၢ်ခါကန့ၣ်နီၤ ယလဲၤဟ့ၣ်အီၤဒုးတသ့ဒံးဘၣ်နီၤ, လၢနတဲမုၢ်ဆ့ၣ်ထီၣ်ဒီတဂီၤနီၤ, မုၢ်ဆ့ၣ်ထီၣ်ဒီတဂီၤန့ၣ် ဖိၣ်ဃဲဖါထၢၣ်သွံန့ၣ်ဒုးနီၤ, အဝဲကတဲာ်ဝဲကတီၤထီၣ်သးဒုးဝံၤလံ. ဝဲကတဲာ်ဝဲကတီၤထီၣ်သးဝံၤတဘျီညါန့ၣ် ဝဲဝံၤထီၣ်ဒၣ်လၢ တဲဘီၣ်သိၣ်နုၢ်, ဝဲဝံၤထီၣ်ဝဲဒၣ်ဘီၣ်သိၣ်နုၢ်ထံတဘျီညါန့ၣ်ဒုး ဝဲဒံလီၤနီၤ. အဝဲဒံဒံနီၤ ပှၤဝဲဒံတုၤဒၣ်လၢ တဲကစီၤပၤ အခူအနူၢ်ပူၤန့ၣ်နီၤ. ဝဲလဲၤတုၤဝဲဒၣ်လၢကစီၤပၤနူၢ်ပူၤတဘျီညါန့ၣ်နီၤ ဝဲလဲၤဒၣ်လၢတဲကစီၤပၤအီၤန့ၣ်, ကဲ အဒုးတဲဝဲ ဖါတံၢ်စီၤပၤဧၢနီၤ ဒ်သိးလၢနလိၣ်ဘၣ်သ့ၣ်တဖၣ်ဒုးတဲဝဲ သးလဲၤဃုန့ၢ်နၤဒုးဝံၤလံတဲဝဲ, ခါကန့ၣ်ဒုးကွၢ်က့ၤလၢနၤနီၤ ကွၢ်က့ၤလၢနမၤဘၣ်န့ၣ်တဲဝဲ. တထံၣ်ညါန့ၣ်နီၤ ကစီၤပၤဒုးကွၢ်ဝဲဒၣ်ပှၤဖုညါဆၢဖုး, ပှၤတဲဝဲဖိဒိၣ် ဒီးနတၢ်ဒုးဘီၣ်သိၣ်နုၢ်ထံဒုးမ့ၢ်ဧါတဲဝဲ, အလၤတမ့ၢ်ဘၣ်လဲၣ်တဲဝဲ မ့ၢ်တပှၢ်ဒံး, ဒီးမ့တမ့ၢ်ဒီး ခါက့ၤမူန့ၢ်ဒီဒုဒံး နကမၤတဲဝဲ, အဖိဒိၣ်မၤဒီဒုဒံးနီၤ နမၤဒီဒုဒီးပသံဒီခူဒီဝ့ၢ်ဒီးပမၤပ့ၢ်ဝဲလံနီၤတဲဝဲ. တဲဝဲသးနၤလံသးနၤလံတဘၣ်တၢ်နီတမံၤဘၣ်, တၢ်မ့ၢ်တၢ်ဒီးနီၤ ဖိဒိၣ်နီၤ တၢ်ဂ့ၢ်တၢ်ကျိၤဒုးတဝံၤဒံးဘၣ်, ယတၢ်ပိၢ်ယတၢ်မၢဒုးအိၣ်ဒံးတစဲးဖိဒံး, ပှၤတထံၣ်ညါဒီးဖိၣ်ဃဲဒုးခိၣ်သၣ်ဃံသးမ့ၢ်တၢ်တထံၣ်ညါ, ဒီးကစၢ်စီၤပၤတၢ်ဒီးအတၢ်မၢဒုးအိၣ်ညီတမျိုးဝံၤတမျိုး တမျိုးဝံၤတမျိုး, ဒီးကမၢဒီးယမတၤဒုးတၢ်ဂ့ၢ်တၢ်ကျိၤလဲၣ်နၤပှၤတၢ်ဒုးနီၤ, ယတယာ်တၢ်ခိၣ်တၢ်ခံဒီးဘၣ်ဘၣ်လၢယလဲၣ်နၤတဲဝဲ. တဒံးဘၣ်ဂၤဘၣ်တဲဝဲဖိဒိၣ်ဧၢနီၤ, သးကမၢနၤတၢ်တခါဒုးတမ့ၢ်လၢတၢ်လီၤတိၢ်တၢ်လီၤဆီဘၣ်တဲဝဲ, သးကမၢနၤန့ၣ်နီၤ လၢနကဘၣ်လဲၤဃုန့ၢ်သးလၢ ဘၣ်ဃးလၢနီၤ တနာ်က့ၣ်ကျိၤလၢကဲထူတဖျၢၣ်တဲဝဲ. ပှၤတထံၣ်ညါန့ၣ်ဖိၣ်ဃဲဖါထၢၣ်သွံန့ၣ်, အဝဲတယာ်ထံဒၣ်လံ ဒီးဖါတံၢ်ဧၢ, ပကလဲၤဃုညီဖဲလဲၣ် ဘၣ်ဃးလၢ တဲဒ်သိး တနာ်က့ၣ်ကျိၤလၢကဲထူဒီဖျၢၣ်ဒုးနီၤ ပလဲၤဃုဒုးကဘၣ်ဝဲလံနီၤ. ပှၤတဲဝဲနဃုမ့ၢ်တဘၣ်ဒုးနၤဒုးဘၣ်ဃးလၢနမါန့ၣ်နီၤ ယကဟံးက့ၤနတၢ်လီၤဂီၤတဲဝဲ. ပှၤတထံၣ်ညါန့ၣ်နီၤ ဖါထၢၣ်သွံန့ၣ်နီၤ မၤတဘၣ်ဘၣ်နီၤ, ဖိၣ်ဃဲဖါထၢၣ်သွံန့ၣ် မၤတဘၣ်ဘၣ်န့ၣ် ဒီးဝဲတဲဒၣ်ကစၢ်စီၤပၤန့ၣ် ကဲ အကတဲဖါတံၢ်စီၤပၤဧၢနီၤ, သးကဘၣ်က့ၤထီၣ်လီၤတဲဝဲ. အဝဲဃၣ်ခိၣ်န့ၣ်ဒီး အဝဲဟးက့ၤဝဲဒၣ်န့ၣ်, အဝဲဟးက့ၤဝဲဒၣ်ဒီး တမဲာ်ထံတမဲာ်ကၠီနီၤ မဲာ်တမုာ်နါတမုာ်နီၤ ဒီးဟီၣ်ဒီးယၢၤ, အဝဲဟးက့ၤတုၤလၢ ဒီးတဘျီညါဒီး အမါကွၢ်ဒီး ဒ်ကလဲၣ်နၤ ဒီးယဝၤတၢ်ဒီး လဲၤလၢကစီၤပၤအိၣ်ဝံၤဒီး ဟးက့ၤဒီးမဲာ်ထံဒီးမဲာ်ဒိၣ် ဒီးမဲာ်ကၠီကလဲၣ်နၤတဲဝဲ, ဒီးပှၤဖုပှၢ်ဒီးနဘၣ်ဒိးယတၢ်မနုၤလဲၣ်နၤတဲဝဲ. တဒံးဘၣ်ဂၤဘၣ် တဲဝဲပှၤမုၢ်ပှၢ်ဧၢ, တၢ်လၢကဲကစီၤပၤမ့ၢ်နီၤ တၢ်လၢတၢ်ပှဲၤန့ၢ်အီၤတသ့နီတဘျီဘၣ်လဲၣ်နၤဒီး အတၢ်ပိာ်အတၢ်မၢနီၤ အိၣ်ညီတမျိုးဝံၤတမျိုး ဒီးတမျိုးဝံၤတမျိုးနီၤ ပှၤအံၤ ဒီးယမၤန့ၢ်အီၤဒုးဘၣ်ကဲဘၣ်ကီလၢာ်လဲၣ်နၤတဲဝဲ, ဒီးအမၢဒိးနၤလၢတၢ်ဒုးတၢ်ဂ့ၢ်တၢ်ကျိၤလီၤတဲဝဲ, ဒီးမၢဒီးမၢဝဲလၢတၢ်မိၢ်တၢ်နီၢ်ဒီး မၢဃုကီၢ်နၢ်လၢတနၢ်က့ၢ်ကျိၤန့ၣ် မ့မ့ၢ်လၢသ့ၣ်ဒီးကိးညါဝဲတဲဝဲ, မၤဒီးလၢကဲထူဒီဖျၢၣ်ဒီး ပကလဲၤဃုနီၣ်ဖဲလဲၣ်နၤတဲဝဲ ပိာ်မုၣ်ပှၢ်ဧၢ တထံၣ်ညါန့ၣ် အမါတယာ်တယာ်ပှၢ်တဲဝဲ ပိာ်မုၣ်ပှၢ်ဧၢ, နတဘၣ်လိၣ်ကိၢ်နတဘၣ်လိၣ်ဂီၤဘၣ်, ဒီးနတဘၣ်လိၣ်သူၣ်ဆ့သးဆ့ဘၣ်, မ့ၢ်ဘၣ်ဃးလၢတၢ်သ့ၣ်တဖၣ်ဒီးညီလီၤမး တဲဝဲလၢယဂီၢ်န့ၣ်တဲဝဲ, ဒီးမ့ၢ်ညီလၢနဂီၢ်ဒီး, အမ့ၢ်ညီလၢနဂီၢ်ဒီး တဲဝဲတဲပျးပှၤယ့ၢ်ဒီး တဲဝဲ, ဂ့ၤလံ ခဲကီးမးဒီးယကတဲပျးနၤနီၤ, အိၣ်ဝဲဒၣ်ဖဲန့ၣ်တဖျၢၣ်ဖိန့ၣ် ဒီးအဝဲတဲပျးဝဲဒၣ်ဘၣ်ဃးလၢအဝၤလံနီၤ, အအံၤနီၤ ပှၤဖုပှၢ်ဧၢနီၤ, လၢညါန့ၣ်မးနီၤ ယဖုန့ၣ် တဲပာ်ဘၣ်ယၤတဘျီတဲဝဲ, နကလဲၤဒ်သိးလၢပှၢ်ခိၣ်လၢပှၢ်ပူၤတလိၣ်န့ၣ်နီၤ, အိၣ်ဝဲဒၣ်ဒီးဖုအသံးနသၢဂၤတဲဝဲ အိၣ်ဝဲဒၣ်ဒီးဖုအသံးသၢဂၤန့ၣ် ဒီးနကဘၣ်လဲၤအိၣ်ဒီးဖဲန့ၣ်လီၤနီၤ, နအိၣ်ဒီးလၢမ့ၢ်ပှဲၤထီၣ်ဒီ, နအိၣ်ဒီးမ့ၢ်ပှဲၤထီၣ်ဒီလါမးနီၤ အဝဲကတဲဒၣ်ဒီးနၤလီၤနီၤ, နအိၣ်ဒီးမ့ၢ်တပှဲၤထီၣ်ဒီလါဘၣ်နီၤလံ, ဒ်သိးလၢနတဲဖုအသံးန့ၣ်မးနီၤ အဝဲတပိာ်ဒၣ်ဒီးနၤဘၣ် ဒီးအဝဲတတဲဒၣ်ဒီးနၤဘၣ်တဲဝဲ ဒီးနမ့ၢ်လဲၤအိၣ်ဒီးလၢခံဂၤတၢ်န့ၣ်နီၤ နကဘၣ်မၤယါန့ၣ်လီၤတဲဝဲ, နကဘၣ်အိၣ်ယါန့ၣ်တုၤလၢအကတၢၢ်လီၤတဲဝဲ, မ့မ့ၢ်ဒ်သိးလၢယၤဃီန့ၣ်နီၤ, ဖဲလၢနလဲၤဒၣ်ဆၢကတီၢ်န့ၣ်နီၤ ယၤန့ၣ်နီၤ ယဖုဟ့ၣ်လီၤယၤဒီးလၢဖျၢၣ်နီၤ, လၢဖျၢၣ်န့ၣ် ဒီးယမ့ၢ်အီၣ်ကမၢၤထီၣ်ဒီးနီၤ ပှၤဟဲကွၢ်ယၤလၢတီလၢဒဲမ့ၢ်ဂ့ၤနီၤ, လၢဒၢးလၢလီၢ်မ့ၢ်ဂ့ၤဒီးနီၤ ပှၤတထံၣ်ယၤဘၣ်နီၤ ဂ့ၤလံ, မ့မ့ၢ်တၢ်တဝီညါဒီး ယကဘၣ်လဲၤတၢ်ဒုးကယံာ်တကး သ့ၣ်ညါဘၣ်တဲဝဲ, ပှၤတဲလီၤတံၢ်တဘၣ်ဘၣ်ဒီးတဲဝဲ ပှၤဖုပှၢ်နၤန့ၣ်, မ့တမံၤမ့တမံၤဒီး အခီလၢပလဲၤပမံဟးက့ၤမးယါနီၤ ပသ့ၣ်ညါလီၤနီၤ, လၢမုၢ်ဆ့ၣ်ထီၣ်ဒီးတဂီၤတဘျီညါန့ၣ်နီၤ ပှၤ ဒ်သိးလၢနတဲဖိၣ်ဃဲဖးထၢၣ်သွ့န့ၣ်ဒုး အဝဲကတဲာ်ဝဲကတီၤထီၣ်ဝဲဒၣ်နတဲအသးဒုးကနၤလံနီၤ ဝဲကတဲာ်ဝဲကတီၤထီၣ်ဝဲဒၣ်အသးကနၤဝံၤတဘျီညါန့ၣ်နီၤ ဝဲတဲဝဲဒၣ်အမါန့ၣ် ပှၤမုၢ်ပှၢ်ဧၢ, မ့မ့ၢ်တၢ်တထံၣ်ညါဒီးသးကဒံလီၤနီၤ, နဲဒၣ်ဒီးနအိၣ်လၢခံဒီးတဲဝဲအိၣ်မ့ၢ်မူအိၣ်မ့ၢ်နီၤနီၤ တုၤလၢအဝၤလဲၤဒၣ်ခံတဒၢနီၤ, အဝဲဒၣ်န့ၣ်ဒီးကမၢၤထီၣ်ဒီးအလၢဂ့ၤတဖျၢၣ်ဒီးနတဲဝဲလီၤမၢ်ညီပၢနၤနီၤ ပှၤမ့မ့ၢ်လၢအဝၤဒုးဝဲလဲၤနီၤ, ဝဲလဲၤလဲၤသ့ၣ်ညါလၢၤဘၣ်, ခီလီၤပှၤမုၢ်သီထိပှၤပှၤဖးဒိၣ်ပှၤဒုးကျၢၤလၢၤဘၣ်နီၤ, အဝဲလဲၤလဲၤဒၣ်န့ၣ် ဝဲလဲၤထံၣ်ညီလၢ နတဲဖုအ့သ့းနီၤ ဒဲဖိအိၣ်ဒီးဖဲန့ၣ်တဖျၢၣ်အံၤနီၤ, ဖုအ့သ့းအဒဲဖိတဖျၢၣ်န့ၣ်နီၤ ဖုအ့သ့းဒၣ်န့ၣ် ဝဲအိၣ်ဒီးဝဲဒၣ်တဂၤလီၤနီၤ, တမ့ၢ်လၢဖုအ့သ့းလၢအဝီဒိၣ်ဒံးဘၣ်နီၤ, ဖုအ့သ့းအဝီဆံးလီၤ. ဝဲလဲၤထီၣ်ဝဲဒၣ်လၢဖုအ့သ့းအိၣ်န့ၣ်ဒီး ပှၤဖုအ့သ့းနီၤ ကၠီမဲာ် အတၢ်ကၠီထီၣ်ဒၣ်မဲာ်န့ၣ်နီၤ ဘါလီၤဝဲဒၣ်ဖုအ့သ့းဝဲန့ၣ် တပိၢ်ဒၣ်တတဲဒၣ်ဒီးဖုအ့သ့းဘၣ်. ဖုအ့သ့းန့ၣ်နီၤ အတၢ်တပိၢ်ဒၣ်တၢ်တဲဒၣ်ဒီးဘၣ်နီၤ တၢ်အိၣ်ဃိဒိၣ်ဃဲဒီးတၢ်ကွၢ်ဘျါနီၤ, ဘၣ်ဃးလၢတၢ်ဖံးတၢ်မၤအိၣ်ဖဲန့ၣ်ဒုးနီၤ ဒ်သိးလၢနတဲဖိၣ်ဃဲနတဲဖးထၢၣ်သွ့န့ၣ်ဒုး အဝဲဖံးဝဲမၤဝဲဒၣ်ခဲလၢာ်လီၤနီၤ. ဘၣ်ဃးလၢနတဲ လူန့ၢ်ဒ်သိးလၢနတဲဖုအ့သ့းဖီထံအဖီန့ၢ်ဖုအ့သ့းစိၤန့ၣ်နီၤ, ဝဲမၤဝဲဒၣ်ယၤန့ၣ်ဒုး နတဲကိးမုၢ်နံၤကိးမုၢ်နံၤလီၤနီၤ. တုၤလၢအတၢ်ပှဲၤထီၣ်တနွံတဘျီညါန့ၣ်နီၤ ဖုအ့သ့းဒီးတၢ်တဲထီၣ်ဒၣ်လံနီၤ, အတၢ်တဲထီၣ်တၢ်န့ၣ်နီၤ ပှၤကးဝဲတၢ်လံၤဧၢနီၤ, ဒီးနကလဲၤဖဲလဲၣ်နၤ ခါကန့ၣ်ဒုးဝဲ တဒံးဘၣ်အဂၤဘၣ်အံၤနီၤ ဖုဧၢတဲဝဲ, ခါကန့ၣ်ဒုးနီၤ ယဟးဃုဒ်သိးလၢ ဘၣ်ဃးလၢတနၢ်က့ၢ်ကျီလၢကဲလၢထူဒီဖျၢၣ်တဲဝဲ, ဒီးမ့ၢ်နနၢ်ဟူဘၣ်တဘျီဘျီယဲဧါနီၤ, ဖုဒုးနီၤ ဖုတနၢ်ဟူဘၣ်နီတဘျီဘၣ်ဒီးတၢ်လံၤတဲဝဲ, ဖုတနၢ်ဟူဘၣ်နီတဘျီဘၣ်ဒီး မ့တမံၤမ့တမံၤဒုးနီၤ နကဘၣ်လဲၤဃုဒီးလၢ ဘၣ်ဃးလၢသရၣ်လၢညါတဂၤဒီးနီၤ, သရၣ်လၢညါတဂၤသ့ၣ်န့ၣ်နီၤ တမ့ၢ်လၢအတဲအါဒီးနၤဘၣ်, အဒ်သိးလၢနတဲနလဲၤတုၤသီဆၢကတီၢ်န့ၣ်မ့ၢ်နီၤ, ဝဲတတဲအါဒီးနၤဘၣ် ဒီးနကဘၣ်ဖံးတၢ်မၤတၢ်ဖဲန့ၣ်ဒုး ကဘၣ်ထီၣ်ဘးညီလၢ နတဲဒီဒီလါညါနီၤ, ထီၣ်ဘးလၢဒီဒီလါမ့ၢ်ဝံၤမးဒီး အဝဲကတဲဒၣ်ဒီးနၤလီၤတဲဝဲ, ဂ့ၤလံ တထံၣ်ညါန့ၣ်ဒီး အဝဲစံးဘျုးစံးဖှိၣ်ဖုအ့သ့းတဘျီညါန့ၣ်ဒီး ဖိၣ်ဃဲဖးထၢၣ်သွ့န့ၣ်ဒီး ဝဲစံၣ်လီၤဒီးဝဲလဲၤဒီးလီၤနီၤ, အဝဲလဲၤလဲၤသ့ၣ်ညါလၢၤဘၣ်နီၤ ခီလီၤပှၢ်တဘ့ၣ်နီၤ, ပှၤခီလီၤပှၢ်န့ၣ်ဒီးတဘ့ၣ်ဒိၣ်နီၤ တဘ့ၣ်ဒိၣ်, အဝဲလဲၤလဲၤတၢ်န့ၣ်ဘူးထီၣ်ဒီးလၢ တဲဖုအ့သ့းန့ၣ် အအိၣ်တၢ်လီၢ်တၢ်ကျဲလံနီၤ, ဝဲလဲၤတုၤဒီးဝဲဒၣ်လၢဖုအသံးအိၣ်တၢ်လီၢ်တၢ်ကျဲတဘျီညါန့ၣ်နီၤ အဝဲကွၢ်ဒၣ်အ့ၣ်ဟ့ၣ် ဒီးတၢ်တဖျၢၣ်ဒုးနီၤ ဖုအသံးဒဲမး တထံၣ်ညါန့ၣ် ဝဲလဲၤထီၣ်ဒၣ်လၢဖုအသံးအိၣ်ဒီးနီၤ အဝဲဘါလီၤဝဲဒၣ်ဖုအသံးန့ၣ် အဝဲဘါလီၤဝဲဒၣ်ဖုအသံးတဘျီညါန့ၣ်နီၤ အဝဲမၤစၢၤဝဲဘၣ်ဃးလၢနတဲဖုအသံးအတၢ်ဖံးတၢ်မၤန့ၣ်နီၤ အဝဲမၤဝဲဒၣ်ကိးမံၤလီၤနီၤ ကယဲၢ်မ့ၢ်လၢတၢ်ဖံးတၢ်မၤအိၣ်ဖဲနတဲ ဒ်သိးလၢနတဲဖုအသံးအိၣ်ဒဲသ့ၣ်တဖၣ်န့ၣ်နီၤ အဝဲမၤဝဲဒၣ်ဖဲန့ၣ်နီၤ တဲတနံၤဘၣ်တနံၤနီၤ တနံၤဘၣ်တနံၤ ဝဲအိၣ်ဝဲဒၣ်ဖဲန့ၣ်ဒုး ယံာ်ထီၣ်ယံာ်ထီၣ်န့ၣ် အတၢ်ထီၣ်ဘးညါလၢ တဲဒီဒီလါယံာ်နီၤ တုၤလၢအတၢ်ထီၣ်ဘးဒီဒီလါတဘျီညါန့ၣ်ဒီး ဒ်သိးလၢဖုအသံးန့ၣ်မးနီၤ အတၢ်တဲထီၣ်တၢ်လံနီၤ တၢ်တဲထီၣ်တၢ် တၢ်စံးဝဲဒီးတမ့ၢ်ဘၣ်အံၤနီၤ တၢ်လံၤ နဟဲလၢဖုအိၣ်ဒီးနီၤ နတၢ်ဂ့ၢ်တၢ်ကျိၤဒုးအိၣ်မနုၤလဲၣ်နီၤ တဲဝဲ ဖုဧၢနီၤ တဒံးဘၣ်အဂၤဘၣ်အံၤ ယဟဲလၢနအိၣ်ဒီး ဆိကမိၣ်သးလၢ ယကဟဲသံကွၢ်ပယီၤဘၣ်ဃးလၢ တၢ်ဂ့ၢ်တၢ်ကျိၤနီတစဲးဖိမး ဒီးနသံကွၢ်ပယီၤမတၤဒုလဲၣ်နီၤ တဲဝဲဖုလံၤ တမ့ၢ်ဘၣ်အံၤနီၤ ဘၣ်ဃးလၢပှၤကိးဝဲတနၢ်က့ၢ်ကျိၤလၢကဲထူဒီဖျၢၣ်န့ၣ်ဒုးနီၤ နနၢ်ဟူဘၣ်တဘျီဘျီယၤ တဲဝဲ ဒီးနၢ်ဟူဘၣ်ဒီးနၢ်ဟူဘၣ် တဲဝဲတထံၣ်ဘၣ်ဒုးနီတဘျီဘၣ် ဒီးလၢဖုဒုးနီၤ ဖုမၤစၢၤနၤဒီး ဖုမၤစၢၤနၤတသ့ဘၣ် ထဲဒၣ်တမံၤလၢနီၤ ဖုကတဲပၠးနၤဘၣ်ဃးလၢကျဲန့ၣ်နီၤ ကျဲန့ၣ်ဒီးနလဲၤပၠးဝဲကျဲတဘိလိၤလိၤန့ၣ် ကအိၣ်ဒီးဒီးနတဲ ဖုအသံးလၢအဖးဒိၣ်ဖဲန့ၣ်တပၤအံၤနီၤ တၢ်လၢဖုအသံးတပၤန့ၣ်နီၤ ဝဲဒိၣ်တၢ်လီၤနီၤ ဘၣ်ဃးလၢနတဲဝဲပဝဲဒၣ်ပြးဒၣ်ဖဲန့ၣ်ဒုးနီၤ ကယဲၢ်မ့ၢ်တၢ်ဖိတၢ်လံၤမးန့ၣ်နီၤ ဘၣ်ပာ်ကဲအီၤဒံးတဲဝဲ မ့မ့ၢ်ကန့ၣ်နီၤ တဲဝဲသးကလဲၤပာ်စၢၤလီၤဖု ကန့ၣ်ဒီးနီၤ ဝဲဘါလီၤဝဲဒၣ်ဖုအသံးဝံၤတဘျီညါန့ၣ်နီၤ အဝဲစံးဘျုးဝဲစံးဖှိၣ်ဒၣ်လၢ နတဲဖုအသံးန့ၣ်နီၤ အဝဲစံးဘျုးဝဲစံးဖှိၣ်ဒၣ်ဖုအသံးဝံၤတဘျီညါန့ၣ်ဒီးနီၤ ဝဲလဲၤလီၤ အဝဲလဲၤလဲၤနီၤ ပှၤအံၤ တထံၣ်ညါန့ၣ်လၢဖုအသံးဖးဒိၣ်တၢ်ဒုး အိၣ်ဒီးတၢ်လီၢ်တၢ်ကျဲဖဲလဲၣ်တတီၤန့ၣ်နီၤ ဝဲကွၢ်တဘၣ်ဘၣ်နီၤ တၢ်ပှၤဒိပှၤယီၤပူၤဝဲနီၤ အဝဲလဲၤဘူးထီၣ်ဘူးထီၣ်နီၤ ပှၤဝဲကွၢ်ဒၣ်ဒုးအ့ၣ်ဟ့ၣ် တၢ်တဖျၢၣ်ဒုးကဘၣ်မ့ၢ်ဖုအသံးဒဲဧါဒုးနီၤ အဒ်သိးလၢဃၣ်ဃၢၤဒီးနီၤ တထံၣ်ပှၤဒဲအိၣ်နီတဖျၢၣ်လၢၤနီၤ ပှၤဒဲအိၣ်ဖဲတၢ်တဖျၢၣ်ဒုးနီၤ ကဘၣ်မ့ၢ်ဖုအသံးဒဲလီၤနီၤ တထံၣ်ညါန့ၣ်နီၤ ဝဲလဲၤထီၣ်ဒၣ်နီၤ ဝဲတိၢ်ညီတဲဖုအသံးတပှၢ်တၢၢ်ဒီးနီၤ ဝဲတိၢ်ဝဲဒၣ်ဖုအသံးတဘျီညါန့ၣ်နီၤ အဝဲဘါလီၤဝဲဒၣ်ဖုအသံးနီၤ အဝဲဘါလီၤဖုအသံး အဝဲဘါလီၤဝဲဒၣ်ဖုအသံးသ့ၣ်န့ၣ်နီၤ ဖုအသံးန့ၣ် တၢ်တကၠီထီၣ်မဲာ်ဘၣ်နီၤ ဒ်သိးလၢတဲဖိၣ်ဃဲဖါထၢၣ်သွ့န့ၣ်နီၤ အဝဲဖံးဝဲမၤဝဲဒၣ်ဖဲန့ၣ်နီၤ အဝဲဖံးဝဲမၤကယဲၢ်မ့ၢ်ဖုအသံးတၢ်ဖံးတၢ်မၤဝဲနီၤ အဝဲဂုာ်ကျဲးစၢးမၤဒၣ်လၢ နတဲလၢအဂ့ၤကတၢၢ်လီၤနီၤ အဝဲမၤမၤဖဲဒုးကထီၣ်ဘးလၢနတဲဒီဒီနံၣ်ယဲနီၤ တုၤလၢဒီဒီနံၣ်ပှဲၤတဘျီညါန့ၣ်နီၤ ဖုအသံးန့ၣ် အတၢ်တဲထီၣ်တၢ်ဒီးအီၤလံနီၤ ပှၤအံၤ တဲဝဲတၢ်လံၤဧၢနီၤ နၤတဂၤဒုးနီၤ နဟဲတုၤန့ၣ်နီၤ ပှၤနဖံးစၢၤနမၤစၢၤဖုတၢ်ဒုးနီၤ ကိးမုၢ်နံၤကိးမုၢ်နံၤထီၣ်ဘးညီဒီဒီနံၣ်ညါ ဒီးနဟဲလၢဖုအိၣ်ဒုးနီၤ မတၤဒုးလီၤတိၢ်လီၤဆီအိၣ်လဲၣ်နၤတဲဝဲ ဒီးမတၤဒုးတၢ်ဂ့ၢ်တၢ်ကျိၤလဲၣ်ဒီးနတဲပၠးဘၣ်ဖုဒ်အဲၣ်နၤ ပှၤတဲဝဲတမ့ၢ်ဘၣ် ဖုအခါကန့ၣ်ဒုးနီၤ ကစၢ်စီၤပၤတၢ်န့ၣ် မၢလၢယဟးဃုန့ၢ်အီၤတနၢ်က့ၢ်ကျိၤလၢကဲထူဒီဖျၢၣ်န့ၣ်ဒုးနီၤ ပှၤမ့ၢ်ယဃုန့ၢ်အီၤဒုးနီၤ ယဃုတဘၣ်ဘၣ်ဒီး ဒ်သိးလၢနဒၣ်မီၤဖု နနၢ်ဟူဘၣ်တဘျီဘျီယဲဧါနီၤ မ့ၢ်ဘၣ်ဃးလၢတၢ်သ့ၣ်တဖၣ်န့ၣ်ဒုးနီၤ ဖုဒုးနၢ်ဟူဘၣ်တဲဝဲ ဖုနၢ်ဟူဘၣ်သ့ၣ်န့ၣ်နီၤ တမ့ၢ်ဘၣ်ဃးလၢဒူလၢခိၣ်ဒုးတအိၣ်ဘၣ် နမ့ၢ်လီၤကီန့ၢ်တပှၢ်တၢၢ်န့ၣ် ဖုဒုးနီၤ ကဟ့ၣ်ကူၣ်နၤ ကဟ့ၣ်ဖးနၤတဲဝဲ တဲဝဲဖု ဒီးမ့မ့ၢ်ကန့ၣ်ဒုးနီၤ နဟ့ၣ်ကူၣ်နဟ့ၣ်ဖးပၠးနီတစဲးဖိဒုးကသ့ယၤတဲဝဲ သ့ဝဲဒီး အအံၤနီၤ ခီတုၤလၢနတဲလါဒိၣ်လါပှဲၤန့ၣ် လါပှဲၤခိၣ်ထံးန့ၣ်တဲဝဲ ဒ်သိးလၢနတဲဖုန့ၣ်နီၤ အဒဲဃၢၤန့ၣ်နီၤ အဒဲဃၢၤန့ၣ် အိၣ်ဝဲဒၣ်ဒီးနတဲ ကမါဖးဒိၣ်တဖျၢၣ်ယဲနီၤ အိၣ်ဝဲဒၣ်ဒီးကမါဖးဒိၣ်တဖျၢၣ်န့ၣ် မ့ၢ်တုၤလၢလါဒိၣ်လါပှဲၤန့ၣ်နီၤ တကးမ့ၢ်အဖိမုၣ်န့ၣ် အိၣ်ဝဲဒၣ်နွံဂၤတဲဝဲ တကးမ့ၢ်ဖိမုၣ်နွံဂၤန့ၣ်ဒီး အဝဲဟဲလီၤအီလုၢ်ထံမးမးလီၤနီၤ ခီတုၤလၢတၢ်မ့ၢ်ဟဲလီၤအီလုၢ်ထံတဘျီညါန့ၣ်နီၤ နလဲၤအိၣ်ခိးတဲဝဲ နလဲၤအိၣ်ခိးန့ၣ်နီၤ တုၤလၢအဒိၣ်ဃုဂၤန့ၣ် လုၢ်ထံက့ၤထီၣ်မ့ၢ်လၢာ်ဝဲန့ၣ် အိၣ်တ့ၢ်က့ၤလၢအတဒါတၢ်န့ၣ်ဒီး တချုးလၢဝဲဟးက့ၤထီၣ်လၢခိခိၣ်ဒံးဘၣ်န့ၣ်နီၤ နဟံးန့ၢ်လၢအကူအကၤန့ၣ်နီၤ နဟံးန့ၢ်အကူအကၤမ့ၢ်ချုးတဘျီညါန့ၣ်နီၤ ဘၣ်ဃးလၢသနာ်က့ကျိၤလၢကဲထူတဖျၢၣ်န့ၣ်နီၤ ကဘၣ်ဟ့ၣ်လီၤနၤဒၣ်ဃီ တဲဝဲ. ဂ့ၤလံ တဲဝဲဖု. တထံၣ်ညါန့ၣ်နီၤ ဝဲအိၣ်ဝဲဒၣ်ဖဲန့ၣ် ဝဲအိၣ်အိၣ်ပှၢ်နီၤ ဒ်သိးလၢနတဲတၢ်တနၤန့ၣ်နီၤ ဒ်သိးလၢတၢ်တနၤန့ၣ် ဘၣ်ဒီးလၢ လါပှဲၤမုၢ်လါပှဲၤခိၣ်ထံယါန့ၣ်နီၤ ဖိၣ်ဃဲဖးထၢၣ်သုးန့ၣ် ဝဲလဲၤဝဲဒၣ်လၢနတဲလါကပီၤကျါန့ၣ်နီၤ ဝဲလဲၤဆီကွၢ်ဝဲဒၣ်ဒုးဖဲန့ၣ်ဃဲနီၤ. ပှၤနီၤ တထံၣ်ညါန့ၣ် ဒုးတကၢ်မ့ၢ်န့ၣ်လၢအဖိမုၣ်နွံဂၤန့ၣ်နီၤ အတၢ်ဟဲလီၤအီလုၢ်ထံလံနီၤ. အတၢ်ဟဲလီၤအီလုၢ်ထံတဘျီညါန့ၣ်နီၤ အီလုၢ်ထံဒုးအိၣ်ညီတဖျၢၣ်ဖိယဲနီၤ. အီလုၢ်ထံအိၣ်ညီတဖျၢၣ်ဖိန့ၣ်နီၤ အနီၢ်ဃုဂၤန့ၣ် အဝဲက့ၤထီၣ်ဝဲဒၣ်န့ၣ်နီၤ အဝဲက့ၤထီၣ်တဂၤဝံၤတဂၤ တဂၤဝံၤတဂၤနီၤ. တဖျၢၣ်ဖိန့ၣ်ဒီး အတၢ်က့ၤထီၣ်ဒုးလၢာ်နၤနီၤ. အတၢ်က့ၤထီၣ်လၢာ်န့ၣ် အိၣ်တ့ၢ်ကဒါလၢ နတဲအတဒါန့ၣ်တဂၤနီၤ. အိၣ်တ့ၢ်က့ၤလၢအတဒါ အိၣ်တ့ၢ်က့ၤလၢအတဒါတဂၤန့ၣ်နီၤ တချုးလၢအဝဲဟးက့ၤထီၣ်လၢခိခိၣ်ဘၣ်န့ၣ် ဖိၣ်ဃဲဖးထၢၣ်သုးန့ၣ် ကရီလဲၤဖီၣ်န့ၢ်ဝဲဒၣ်လၢအကူအကၤန့ၣ်နီၤ. ကရီလဲၤဖီၣ်န့ၢ်ဝဲဒၣ်လၢအကူအကၤတဘျီညါန့ၣ်နီၤ မ့မ့ၢ်လၢနတဲတကၢ်မ့ၢ်ဖိမုၣ်လၢအပုၢ်တဒါတဂၤန့ၣ်နီၤ အတၢ်ဆိၣ်ဃီၣ်န့ၣ်နီၤ. အတၢ်ဆိၣ်ဃီၣ်န့ၣ်နီၤ ပှၤတထံၣ်ညါန့ၣ်န့ၣ် ဖိၣ်ဃဲဖးထၢၣ်သုးန့ၣ်နီၤ လဲၤတန့ၢ်က့ၤတန့ၢ်လၢၤဘၣ် အိၣ်ဘှံးသးဝဲဒၣ်ဖဲန့ၣ်ဆိကျၢၤနီၤနီၤ. ပှၤတထံၣ်ညါန့ၣ် ဝဲလဲၤဖီၣ်န့ၢ်က့ၤဝဲဒၣ်လၢအကူကၤဝံၤတဘျီညါ ဝဲကူထီၣ်ကၤထီၣ်ဝဲနီၤ ဝဲက့ၤထီၣ်ဝဲဒၣ်န့ၣ် အဒ်သိးလၢနတဲဖိၣ်ဃဲဖးထၢၣ်သုးန့ၣ်နီၤ ဝဲအိၣ်ဝဲဒၣ်ဖဲန့ၣ်ဒုးမုၢ်ဝါနီၤ. မုၢ်ဝါသ့ၣ်နီၤ လဲၤတသ့က့ၤတသ့ဘၣ် ဒီးကၢ်လဲၤနီၤနီၤ ဖုအသ့နီၤ အိၣ်ခိးအိၣ်ခိး ပှၤဒီး ယလံၤတၢ်ဒီး ယအိၣ်ခိးဒီးတၢ်ဟးက့ၤပၢၢ်ထီၣ်နီတဘျီကၢ်လဲၤနီၤ. အဝဲအိၣ်ဖဲန့ၣ်ဒုးခံသီသၢသီဒီးအ့ၣ်ဟ့ၣ် ဒ်ကဘၣ်လဲၤကွၢ်ကၠူၣ်တဘျီနီၤ ပှၤတဂၤဒုးတပၢၢ်ထီၣ်လီၤနီတဘျီဒီးတၢ်မၤတခိၣ်ဒုးကမၣ်လံဧါဒီး အဖုန့ၣ်ဟူးထီၣ်ဝဲဒၣ်ဒီးဝဲဟဲဝဲဒၣ်လီၤနီၤ. အဝဲဟဲဟဲနီၤ အဝဲဟဲတုၤလၢနတဲဖိၣ်ဃဲဖးထၢၣ်သုးအိၣ်န့ၣ်နီၤ. တုၤလၢဝဲဟဲတုၤဝဲဒၣ်လၢဖိၣ်ဃဲဖးထၢၣ်သုးအိၣ်တဘျီညါန့ၣ်ဒီး အဝဲဟဲကွၢ်ထီၣ်ဝဲဒၣ်အလံၤတၢ်ဒုး အိၣ်မးဆိကျၢၤနီၤ လဲၤတသ့က့ၤတသ့လီၤ ဒီးတဲဝဲတၢ်လံၤဒီးနမၤယါလီၤတဲဝဲ ဒီးသ့ၣ်ညါဖုတဲဝဲ နမ့ၢ်ဟံးန့ၢ်ကူကၤဒီးအဝဲဆိၣ်ပသ့ယၤဒ်ဒီး ယလဲၤတသ့ယက့ၤတသ့ဒီးယဘၣ်အိၣ်ဝဲဒၣ်ကအံၤန့ၣ်တဲဝဲ. တထံၣ်ညါန့ၣ် ဖုအ့သ့န့ၣ်နီၤ ထုးလီၤလၢတၢ်အူတၢ်ပီဒီးအူလီၤကစၢ်ဝဲဒၣ်ဝံၤတဘျီညါန့ၣ်နီၤ ဒ်သိးလၢဖိၣ်ဃဲဖးထၢၣ်သုးန့ၣ်ဒီး အဝဲထူၣ်ဖျဲးက့ၤဝဲဒၣ်လီၤနီၤ. ထူၣ်ဖျဲးက့ၤတဘျီညါန့ၣ်ဒီး အဝဲဟးက့ၤဝဲဒၣ်န့ၣ် အဝဲဟးက့ၤဟးက့ၤနီၤ အဝဲဟးက့ၤတုၤလၢနတဲဖုအသ့အိၣ်န့ၣ် တုၤလၢဝဲဟးက့ၤတုၤလၢဖုအသ့အိၣ်တဘျီညါန့ၣ်နီၤ ဖုအသ့တဲ ကဲ တၢ်လံၤဧၢနီၤ နတဘၣ်လိၣ်သးဆံးဘၣ်. ဆူမဲာ်ညါအိၣ်ခိးတုၤလၢ လါမ့ၢ်ပှဲၤမူးမူးနီၢ်နီၢ်ဒီးဝဲဟဲဒီးလီၤတဲဝဲ. အဝဲမ့ၢ်ဟဲန့ၣ်နီၤ ဒ်သိးလၢအဝဲဆိၣ်နၤတဘၣ်ဘၣ်အဂီၢ်နီၤ ဖုဒုးကဟ့ၣ်လီၤနၤလၢ ဘၣ်ဃးလၢနီၤ ဒ်သိးလၢတၢ်အူတၢ်ပီနီတစဲးဖိ တဲဝဲဖုဂ့ၤလံနီၤ နမ့ၢ်ဟ့ၣ်လီၤယၤလၢတၢ်အူတၢ်ပီနီၤ တုၤလၢလါပှဲၤခိၣ်ထံတဘျီညါန့ၣ်နီၤ သးကလဲၤဒီးလီၤနီၤ. ဖိၣ်ဃဲဖးထၢၣ်သုးန့ၣ် ဝဲအိၣ်ဒီးဝဲဒၣ်ဖဲန့ၣ်ဒုးနတဲတယံာ်တမီၢ်ဒီးနီၤ လါပှဲၤမုၢ်လါပှဲၤခိၣ်ထံဒီးလံနီၤ. တုၤဒီးလၢလါပှဲၤမုၢ်လါပှဲၤခိၣ်ထံတဘျီညါန့ၣ်ဒုးနီၤ ဝဲဟူးထီၣ်ဒီးဒုး အဝဲလဲၤဒီးဝဲဒၣ်န့ၣ် ဝဲလဲၤဒီးန့ၣ် ဝဲလဲၤဆီကွၢ်အိၣ်ဒီးဖဲအလီၢ်ဖဲန့ၣ်ဒုးဃဲနၤနီၤ. အဝဲအိၣ်အိၣ်အိၣ်ပှဲၤလၢဖးဖီမုၢ်တကွၢ်မုၢ်ဂၤန့ၣ်နီၤ ဒ်သိးလၢတကၢ်မ့ၢ်ဖိမုၣ်အိၣ်လၢမူခိၣ်သ့ၣ်တဖၣ်န့ၣ်နီၤ ဝဲဟဲလီၤလံနီၤ. အဝဲဟဲလီၤဟဲလီၤတုၤတဘျီညါန့ၣ် ဒီးအီလုၢ်ထံအီလုၢ်နိနီၤ. အီလုၢ်ထံအီလုၢ်နိဝံၤတဘျီညါန့ၣ်နီၤ မ့မ့ၢ်လၢနတဲအနီၢ်ဃုဂၤန့ၣ်နီၤ က့ၤထီၣ်လံနီၤ. က့ၤထီၣ်တဘျီညါန့ၣ်နီၤ မ့မ့ၢ်ဒ်သိးလၢ နတဲအတဒါန့ၣ်နီၤ ကဟးက့ၤဟံးန့ၢ်အကူအကၤဆၢကတီၢ်န့ၣ်ဒီး ဖးထၢၣ်သုးန့ၣ်နီၤ လဲၤဖီၣ်န့ၢ်ဝဲဒၣ်န့ၣ်နီၤ. ဖးထၢၣ်သုးလဲၤဖီၣ်န့ၢ်ဝဲဒၣ်ဝံၤတဘျီညါန့ၣ် အဝဲဆိၣ်ဃီၣ်ဝဲဒၣ်သ့ၣ်နီၤ တၢ်တဘၣ်လၢၤဘၣ်နီၤ. တထံၣ်ညါန့ၣ် အဝဲဆိၣ်ဃီၣ်ဝဲဒၣ်တဘၣ်လၢၤဘၣ်တဘျီညါန့ၣ်ဒုး အဝဲမၤတသ့ အဝဲမၤတဘၣ်လၢၤဘၣ်နီၤ ဖဲန့ၣ်ဆၢကတီၢ်န့ၣ်နီၤ. ဒီးအဝဲတဲဒၣ်ဖးထၢၣ်သုးန့ၣ် ဒီးတဲဝဲခွါဧၢ ဒီးနမၤယၤကါအံၤဘၣ်လဲၣ်နၤ, ဒီးနမ့ၢ်လီၤဘၣ်တၢ်ကီတၢ်ခဲတမံၤမံၤဒီး တဲဘၣ်ယၤမၢ် တဲဝဲ. တဒံးဘၣ်ဂၤဘၣ် တဲဝဲ. ခါက့ၤန့ၣ်အံၤန့ၣ် ဒီးသးလီၤကိးန့ၢ်ဒ်သိးလၢ ဘၣ်ဃးလၢနတဲသနာ်က့ကျိၤလၢကဲထူတဖျၢၣ် တဲဝဲ. ဒီးနမ့ၢ်လီၤကိးန့ၢ်ဒီး အိၣ်ခိးလၢယမ့ၢ်က့ၤထီၣ်လၢယပၢ်အိၣ်မးဒီး ယကဟဲလီၤကၠီၤန့ၢ်နၤ တဲဝဲ. နမၤကါအံၤသ့ဝဲလဲၣ်နီၤ. ယမ့ၢ်ဟ့ၣ်လီၤက့ၤနကူနကၤဒီးခဲကီးဒီး နမ့ၢ်က့ၤထီၣ်နမ့ၢ်လီၤမၢ်ပ့ၤဒီးဒုးဝဲဒုးနီၤ. ခဲကီၢ်ဒီးတဲဝဲ နမ့ၢ်က့ၤထီၣ်လီၤမၢ်ပ့ၣ်ဒီးဝဲန့ၣ် ပှၤအံၤ တပ့ၢ်ဘၣ်တဲဝဲ, သးတလီၤမၢ်ဘၣ်တဲဝဲ, ဟ့ၣ်လီၤက့ၤယၤတခီ, သးတဟ့ၣ်နၤဘၣ်, ကဲ မ့တမံၤမ့တမံၤနီၤနီၤ ခါကန့ၣ်ဒုးတဲဝဲ, ယကဟ့ၣ်ပာ်စၢၤနၤလၢ ဘၣ်ဃးလၢယလၢတဖျၢၣ်နီၤ, ဒ်သိးလၢယမ့ၢ်တဟဲလီၤဘၣ်န့ၣ် ဒီးယလၢတဖျၢၣ်န့ၣ်ဒီး နစူၢ်လီၤလၢထံကျါန့ၣ်ဒီး ယအိၣ်တသ့ယဆိတသ့ဘၣ်ဒီး ယကဘၣ်ဟဲလီၤလီၤနီၤ. တထံၣ်ညါန့ၣ်နီၤ ဒ်သိးလၢတကါမ့ၢ်လၢ တကါမ့ၢ်ဖိမုၣ်လၢအတဒါန့ၣ် ထုးထီၣ်ဝဲဒၣ်လၢနတဲလၢတဖျၢၣ်နီၤ, အဝဲဟ့ၣ်လီၤဝဲဒၣ်လၢ နတဲဖိၣ်ဃဲဖါထၢၣ်သွ့န့ၣ်နီၤ. ဝဲဟ့ၣ်လီၤဝဲဒၣ်ဖိၣ်ဃဲဖါထၢၣ်သွ့ဝံၤတဘျီညါန့ၣ်ဒီး ဖိၣ်ဃဲဖါထၢၣ်သွ့န့ၣ် ဝဲဟ့ၣ်လီၤက့ၤဒၣ်လၢအကူအကါန့ၣ်လီၤ. ကူကၤထီၣ်ဝဲဒၣ်ဝံၤတဘျီညါန့ၣ်ဒီး ဝဲက့ၤထီၣ်ဝဲဒၣ်န့ၣ် မ့မ့ၢ်လၢဖါထၢၣ်သွ့န့ၣ်ဒီး အဝဲဟးက့ၤဒၣ်လၢ နတဲဖုတၢ်န့ၣ်အိၣ်န့ၣ်နီၤ. အဝဲဟးက့ၤဝဲဒၣ်လၢဖုတၢ်န့ၣ်အိၣ်န့ၣ်တဘျီညါန့ၣ်ဒီး ဖုစးဒီးဖဲလဲၣ်နၤ တၢ်တဝီညါဒုးမၤသးယါလီၤ. တဲဝဲဖုဧၢနီၤ မ့ၢ်ဘၣ်ဃးလၢတၢ်တဝီညါဒုးန့ၣ်မး တဲဝဲဖု, န့ၣ်သ့ၣ်ဒီးနီၤ ယကဘၣ်အိၣ်ခိးတၢ်ဆၢကတီၢ်ဒုးနွံသီနီၤ, တၢ်နွံသီမ့ၢ်ပှဲၤမးဒီး ဝဲကဟဲလီၤဟ့ၣ်ယၤလၢ ဘၣ်ဃးလၢနတဲတနၢ်ထူတဖျၢၣ်န့ၣ်နီၤ. ဂ့ၤလံနီၤ တဘၣ်တၢ်နီတမံၤဘၣ် တဲဝဲမ့မ့ၢ်ကန့ၣ်, အဝဲအိၣ်ခိးဝဲဒၣ်ဖဲန့ၣ်နီၤ အိၣ်ခိးဝဲဒၣ်ဖဲန့ၣ်ဒုး ပှၤနတဲတနံၤသီသီနီၤ တနံၤသီသီ ပှၤတထံၣ်ညါန့ၣ်ဒုး တုၤလၢအတၢ်ပှဲၤထီၣ်ညီနွံသီတနၤန့ၣ်နီၤ, နွံသီတနၤန့ၣ်ဒီး ဝဲလဲၤအိၣ်ခိးဒီးဝဲဒၣ်ဖဲန့ၣ်ဒုးဃဲနၤနီၤ. အဝဲအိၣ်ခိးဒီးဝဲဒၣ်ဖဲန့ၣ်ဒုး တယံာ်တမီၢ်န့ၣ် တဖၠါဖိန့ၣ်နီၤ ဒ်သိးလၢနတဲတကါမ့ၢ်ဖိမုၣ်လၢအတဒါတၢ်ဒုးဟဲလီၤလံနီၤ. ဟဲလီၤဒုးတၢ်ကၠီၤန့ၢ်အီၤဒီး နတဲန့ၣ်တနၢ်ထူတဖျၢၣ်ဒုးမုာ်နီၤနၤနီၤ. တထံၣ်ညါန့ၣ်နီၤ ထံၣ်ဝဲဒၣ်လၢတၢ်ဟဲလီၤတဘျီညါန့ၣ်နီၤ အဝဲလဲၤဃီၤဝဲဒၣ်လၢ နတဲလၢ တကါမ့ၢ်ဖိမုၣ်အိၣ်န့ၣ်နီၤ. ဝဲလဲၤဃီၤဝဲဒၣ်လၢတကါမ့ၢ်ဖိမုၣ်အိၣ်တဘျီညါန့ၣ်ဒီးနီၤ ပှၤဝဲလဲၤဃီၤဟ့ၣ်က့ၤဒၣ်လၢအလၢတဖျၢၣ်န့ၣ်, ဝဲလဲၤဃီၤဟ့ၣ်က့ၤဒၣ်လၢအလၢတဖျၢၣ်န့ၣ် ဒီးတကါမ့ၢ်ဖိမုၣ်န့ၣ် တၢ်ဟ့ၣ်လီၤလၢ ဘၣ်ဃးလၢတနၢ်ထူတခိၣ်န့ၣ်နီၤ. တၢ်ဟ့ၣ်လီၤလၢတနၢ်ထူတခိၣ်န့ၣ်တဘျီညါန့ၣ်နီၤ ဝဲစံးဘျုးဝဲစံးဖှိၣ်ဝဲဒၣ်ဖဲန့ၣ်နီၤ. ကဲ ခါကန့ၣ်ဒုး တဲဝဲသးကဘၣ်က့ၤဒံး ခွါမုၣ်ဧၢနီၤ. အဝဲဃၣ်ခိၣ်န့ၣ်နီၤ ဝဲဟးက့ၤဝဲဒၣ်န့ၣ် မ့မ့ၢ်လၢတကါမ့ၢ်အဖိမုၣ်အီၤန့ၣ် က့ၤထီၣ်ဝဲဒၣ်က့ၤလၢမူခိၣ်န့ၣ်နီၤ. အဝဲဟးက့ၤဟးက့ၤဒီး အဝဲဟးက့ၤတုၤလၢအဖုအိၣ်န့ၣ်, တုၤလၢဝဲဟးက့ၤတုၤလၢအဖုအိၣ်တဘျီညါန့ၣ်ဒီး ပှၤအံၤ အဖုကွၢ်ဒုးမ့ၢ်ညီတပှၢ်တၢၢ်နၤ တၢ်လံၤနတၢ်ဒုး တနၢ်က့ၣ်ကျီထူတဖျၢၣ်ဒုးဘီရီမးတဲဝဲ အ့ဟ့ဒီး မ့တမံၤမ့တမံၤဒုးတဲဝဲ နဒ့ပၠးဖုဒုးကသ့ယၤတဲဝဲ, အါ ဒ့ပၠးနၤဒုးသ့ဝဲဒီးနီၤ ပှၤတထံၣ်ညါဒီးနၤဒ်သိးလၢ နတဲ ဖိၣ်ဃဲတနၢ်ထူန့ၣ်နီၤ ဝဲဒ့ထီၣ်ဝဲဒၣ်ဖဲနၤ ပှၤအံၤ ဖုသ့ၣ်ကနၣ်တပှၢ်တၢၢ်နီၤ မံကဘၣ်သးညီတယိာ်နၤ, အဝဲမံဒၣ်ဖဲန့ၣ်တယိာ်န့ၣ် တုၤလၢဝဲနီၣ်ထီၣ်သးတဘျီညါန့ၣ်နီၤ ဖုအ့သ့ၣ်န့ၣ်ဒီး ဝဲအိၣ်ဒီးဝဲဒၣ်ဒီးနတဲဒီးအထၢၣ်တဖျၢၣ်အံၤနီၤ ထၢၣ်သွ့န့ၣ်နီၤ, အိၣ်ဒီးဝဲဒၣ်ထၢၣ်သွ့တဖျၢၣ်န့ၣ်နီၤ အဝဲတဲဒၣ်လၢနတဲဖိၣ်ဃဲန့ၣ် ကဲတၢ်လံၤ ဒီးတဲဝဲဘၣ်ဃးလၢနတနၢ်က့ၣ်ကျီလၢကဲထူတဖျၢၣ်ဒီး လဲၤဒီးဖုထၢၣ်တဖျၢၣ်အံၤဒံးဧါနၤတဲဝဲ, အပှၤအံၤ ဒီးလဲၤကဲပၠးလဲၣ်နၤတဲဝဲဖု, အါ မ့ၢ်ဘၣ်ဃးလၢဖုထၢၣ်ဒီးနီၤ ဖုထၢၣ်ဒီးအသူအပူၤလီၤတဲဝဲ, တမ့ၢ်ထၢၣ်ကလီကလးထၢၣ်ယိယိဖိဘၣ်တဲဝဲ, မ့ၢ်ဘၣ်ဃးလၢထၢၣ်တဖျၢၣ်နီၤ နမၢလဲၤဟံးတၢ်န့ၣ် ဝဲဟံးကိးမံၤတဲဝဲ, အၢဒီးဖုဒီး မ့မ့ၢ်ကန့ၣ်ဒုးဒီး မ့ၢ်ဘၣ်လဲၤဒုးလဲၤယၤနီၤ, တထံၣ်ညါန့ၣ် ဝဲလဲၤဝဲဒၣ်န့ၣ်, ဝဲလဲၤဝဲဒၣ်ဖဲန့ၣ်ဝံၤတဘျီညါန့ၣ်လၢ နတဲမုၢ်ဆ့ၣ်ထီၣ်ဒီးတဂီၤနီၤ, ဖုအ့သ့ၣ်န့ၣ် ဝဲမံတနီၣ်သးဘၣ်ဆၢကတီၢ်န့ၣ်, တထံၣ်ညါန့ၣ်ဒီး ဒ်သိးလၢနတဲဖိၣ်ဃဲဖါထၢၣ်သွ့န့ၣ်နီၤ, ဝဲမၢလီၤဝဲဒၣ်လၢထၢၣ်တဖျၢၣ်န့ၣ် ကဲထၢၣ်ဖိနီၤ ခါကန့ၣ်ဒုး နလဲၤဟံးန့ၢ်ယၤလၢ ဘၣ်ဃးလၢတနၢ်ထူတဖျၢၣ်တထံၣ်နီၤ, အတၢ်လဲၤဟံးန့ၢ်အီၤဝံၤတဘျီညါန့ၣ်နီၤ အဝဲဘါလီၤဝဲဒၣ်ဖုအ့သ့ၣ်ဒီး အဝဲစံးဘျုးစံးဖှိၣ်ဝဲဒၣ်ဖုအ့သ့ၣ်ဒီး အဝဲဟးက့ၤဝဲဒၣ်န့ၣ်နီၤ, အဝဲဟးက့ၤဟးက့ၤဒီး အဝဲဟးက့ၤတုၤလၢနတဲဖုအ့သ့ၣ်ခံဂၤဒီး ဖုအ့သ့ၣ်ခံဂၤတဂၤန့ၣ်အိၣ်န့ၣ်နီၤ, အဝဲဟးက့ၤတုၤလၢဖုအ့သ့ၣ်ခံဂၤတဂၤန့ၣ်အိၣ်တဘျီညါန့ၣ်ဒီး ပှၤအံၤ တထံၣ်ညါန့ၣ် အဝဲထံၣ်ထီၣ်ဝဲဒၣ်န့ၣ် ကဲတၢ်လံၤ ခါကန့ၣ်ဒုးတဲဝဲနဟးက့ၤလံမၢနီၤ, အၢဒီးတဲဝဲဖုခါကန့ၣ်ဒုးတဲဝဲသးဟးက့ၤလံတဲဝဲ, ဒီးနဟးက့ၤကၠီၤမးဒီးတနၢ်က့ၣ်ကျီလၢကဲထူတဖျၢၣ်ဒီးမုၢ်နီၤလီၤမးတဲဝဲ, တဲဝဲသးလဲၤဃုန့ၢ်ဒီးတဲဝဲသးန့ၣ်လဲၣ်တဲဝဲဖု, ဒီးဘၣ်ဃးလၢနတနၢ်တဖျၢၣ်ဒီးအ့ၣ်ဟ့န့ၣ် ဘၣ်ဒီးဒီးဖုဒိကွၢ်ဂ့ၤနၤ, လဲၤဒီးတဲဝဲဖုနီၣ်က့တဘိထံၣ်ဧါနၤတဲဝဲ, ဒီးဖုဒီး နီၣ်က့တဘိဒီးအဂ့ၤလၢမတၤဒုဂီၢ်လဲၣ်, ဒီးမ့ၢ်ဘၣ်ဃးလၢဖုနီၣ်က့တဘိနီၤ ဂ့ၤဝဲဒၣ်လၢ ဘၣ်ဃးလၢနီၤ, နမၢလီၤအီၣ်ဒီးနဆၢသုးအီၣ်ဒီးသ့ကိးမံၤလီၤ, နမၢလီၤလၢတီဒီးတီလီၤတဲဝဲ, နမၢလီၤလၢဖျ့ဒီးဖျ့လီၤတဲဝဲ, အ့ၣ်ဟ့ဒီးတမီၣ်န့ၢ်နညါအီၤတဲဝဲ, ဒီးတမီၢ်န့ၢ်န့ၢ်ဝဲဒုးနီၤ, မ့ၢ်ဝဲလဲၤနၤတဲဝဲ, အမ့ၢ်ဝဲတဲဝဲ, ဒီးမ့ၢ်ဘၣ်လဲၤဒီးလဲၤယၤနီၤ, တထံၣ်ညါန့ၣ် ဝဲတီလဲၤဒီးဝဲဒၣ်ဃဲနီၤ, လၢနတဲမုၢ်ဘုးကဝါန့ၣ် ဝဲမၢလီၤဒီးလၢအထၢၣ်ဖိတဖျၢၣ်န့ၣ်လံနီၤ, အထၢၣ်ဖိတဖျၢၣ်န့ၣ် လဲၤဟံးန့ၢ်ဝဲဒၣ်လၢ ဘၣ်ဃးလၢနတဲတနါတဖျၢၣ်အံၤနီၤ, လဲၤဟံးန့ၢ်ဝဲဒၣ်လၢတနါတဖျၢၣ်ဝံၤတဘျီညါန့ၣ်နီၤ, ဝဲစံးဘျုးဝဲစံးဖှိၣ် အဝဲဒၣ်ဖုအသးဖဲန့ၣ်ဝံၤတဘျီညါန့ၣ်နီၤ, အဝဲပျၢ်လီၤဃီဒီးနီၤ ဝဲဟးက့ၤဒီးဝဲဒၣ်န့ၣ်, အဝဲဟးက့ၤဟးက့ၤဒီး အဝဲဟးက့ၤတုၤဒီးလၢနတဲဖုအသးလၢ ဟဲအိၣ်ဝဲဒၣ်ဒီးတၢတၢတၢ်န့ၣ်နီၤ, ဖုအသးလၢတၢတၢတၢ်န့ၣ် တၢ်ထံၣ်ထီၣ်တဘျီညါန့ၣ် ပှၤတၢ်လံၤဖိတဲဝဲ, ဒီးတၢ်ဒုး နလဲၤတၢ်ဒီးန့ၣ် ညီမးလၢတနံၣ်ဖိခံနံၣ်ဖိယဲ ဒီးနပိာ်ဟးက့ၤခါလၢ်တဲဝဲ, ဒီးတဲဝဲ ပိာ်ဟးက့ၤခါလဲၣ်တဲဝဲ, ပှၤတထံၣ်ညါဒီးတဲဝဲ, န့ၣ်ဒီးတနါက့ၢ်ကျီၤထူဖျၢၣ်ဒီးပှၤတဲဝဲန့ၣ်လံ, ဒီးယကဘၣ်က့ၤထီၣ်လီၤတဲဝဲ, ဒီးကလိလိနချုးက့ၤဒံးဘၣ်ဒီးဖုနကတဲနၤလၢတၢ်တမံၤနၤတဲဝဲ, ဒီးဖုနတဲဒီးယမနုၤဒုးလဲၣ်, ဖုဒုးကတဲနၤဒုးတၢ်လိၣ်ဒုးအိၣ်နၤတဲဝဲ, ဖုဒုးနီၤ ပှၤ ဖုဟ့ၣ်နၤလၢတၢ်ဂုၤတၢ်ဂၤဒုးတအိၣ်ဘၣ်, ဖုဒုးကဟ့ၣ်နၤလၢ ဘၣ်ဃးလၢနတဲလၢ ပျံၤဖိတဘိအံၤနီၤ, ပျံၤဖိတဘိဒီးကဲဒၣ်ပျံၤဖိလၢအသူဖိလီၤနီၤ, ကွၢ်လၢနကမၢလီၤဒီးမၤကိးမံၤ ကဲတံၢ်ကိးမံၤလီၤတဲဝဲ, အ့ဟ့ဒီးတမီၢ်န့ၢ်န့ၢ်ညါအီၤဖုတဲဝဲ, အပှၤအံၤ တမီၢ်န့ၢ်န့ၢ်ဝဲသုနီၤ, ဝဲစံးဘျုးဝဲစံးဖှိၣ်တၢ်လၢ ဖုအသးတၢတၢတၢ်န့ၣ်ဒီး ဝဲဃၣ်ခိၣ်န့ၣ်ဒီး အဝဲဟးက့ၤဒီးဝဲဒၣ်လီၤနီၤ, အဝဲဟးက့ၤဟးက့ၤဒီး အဝဲဟးက့ၤတုၤလၢနတဲလၢအမါအိၣ်န့ၣ်နီၤ, အဝဲဟးက့ၤတုၤလၢအမါအိၣ်တဘျီညါန့ၣ်နီၤ, အမါဒုးသ့ၣ်ညါဝဲဒၣ်လၢအဝၤဒုးဟးက့ၤတုၤလံနီၤ, သ့ၣ်ညါဝဲဒၣ်လၢအဝၤဟးက့ၤတုၤတဘျီညါန့ၣ်နီၤ, အဝဲခးလီၤက့ၤဒၣ်လၢနတဲလၢၢ်တဖျၢၣ်န့ၣ်ဒီး ဝဲထံၣ်က့ၤဝဲဒၣ်အဝၤလီၤနီၤ, ဝဲထံၣ်က့ၤဝဲဒၣ်အဝၤတဘျီညါနီၤ, ဝဲထံၣ်ဒၣ်လၢအဝၤန့ၣ် အဟးက့ၤကၠီဒီးတနါက့ၢ်ကျီၤလၢကဲထူဒီဖျၢၣ်တဖျၢၣ်နီၤ, ပှၤနီၤ မ့မ့ၢ်လၢကစီၤပၤဒုးအိၣ်ခိးတၢ်တဘျုးနံၣ်တဘျုးလါလံနီၤ, အ့ဟ့တဲဝဲပျဲၢ်ဖိဘီၣ်ဖိ, ဒီးမ့ၢ်ဝဲလဲၣ်နၤ ဖိၣ်ဃဲဖါထၢၣ်သွံတၢ်ဒီး မၢလီၤဒီး တမ့ၢ်ဖိဒံဖိသၣ်မၢလီၤတၢ်ဒီး ပှၤတဂၤဒုးလဲၤတၢ်ဒီးလီၤမၢ်ညီပ့ၤနၤ, ကဲ ပှၤဒုးနီၤ ပကလဲၤဃုအီၤဒ်နီၤ, ပမ့ၢ်ထံၣ်န့ၣ်နီၤ ပကမၤသံကွံာ်အီၤလီၤနီၤ, ပှၤဝဲကိးထီၣ်လိာ်သးဒီးအပျဲၢ်ဖိဒီးဘီၣ်ဖိဒီးကစၢ်စီၤပၤန့ၣ်နီၤ, လၢအပျဲၢ်အကျါန့ၣ် ပာ်ဒီးဝဲဒၣ်ဒီးဖိၣ်ဃဲန့ၣ်အပုၢ်တဂၤယဲနီၤ, အဝဲဟဲဟဲန့ၣ်နီၤ, အဝဲဟဲတုၤလၢဘၣ်ဃးလၢနတဲဖိၣ်ဃဲန့ၣ်အဒၢးမဲာ်ညါန့ၣ်နီၤ, ဟဲတုၤဝဲဒၣ်လၢဖိၣ်ဃဲအဒၢးမဲာ်ညါတဘျီညါန့ၣ်နီၤ, ပှၤကစီၤပၤဒုးဟဲတဲဒၣ်ဒူရူနၤ, အ့ဟ့ဒီးဖိဒိၣ်ဖိၣ်ဃဲ, နၤရၤဒုးမၢလီၤနၤဒုးနီၤ လီၤမၢ်ညီန့ၢ်တနံၣ်ခံနံၣ်ဒီး နန့ၢ်မးလၢဘၣ်ဃးလၢတနါက့ၢ်ကျီၤထူတဖျၢၣ်လံဒီး နတလဲၤဟ့ၣ်ယၤတဲဝဲ, နၤရၤဒုးနကဲထီၣ်ပှၤကညီဒုးလၢလဲၤနၤတဲဝဲ, ခါကန့ၣ်ဒီးတဲဝဲ သးကဟဲဒုးနၤလီၤတဲဝဲ, ပှၤမ့မ့ၢ်လၢဖိၣ်ဃဲန့ၣ်ခးလီၤကလုၢ်လံယဲနၤ, လိၣ်ဘၣ်တဲဝဲ ဖါတံၢ်စီၤပၤဧၢ, နမ့ၢ်ဒုးယၤဒုးနီၤ ယၤသ့ၣ်ဒုးယကဒုးနၤလီၤနီၤ, တထံၣ်ညါန့ၣ် ကစီၤပၤန့ၣ်ဒီးတဲလီၤဝဲဒၣ်အပျဲၢ်ဖိဘီၣ်ဖိန့ၣ်, ကဲပျဲၢ်ဖိဘီၣ်ဖိ, ဘၣ်ဃးလၢဖိၣ်ဃဲတၢ်ဒုးဝၢ်လီၤမၤသံတခီ ဝၢ်လီၤကျီတခီနီၤ, လၢနတဲကဝၢ်လီၤကျီနီၤ ဖိၣ်ဃဲန့ၣ်နီၤ ပျၢ်လီၤဝဲဒၣ်လၢနတဲ အနီၣ်က့ဖိတဘိ ဒီးအပျံၤဖိတဘိနီၤ, ပှၤမ့မ့ၢ်လၢအပျံၤဖိတဘိန့ၣ် လူၤကဲဝ့ၤဝီၤနီၤ, နီၣ်က့ဖိတဘိန့ၣ်နီၤ လူၤတီမးလူၤတီ ပှၤတကၠိဖိဒီးအပျဲၢ်သ့ၣ်တဖၣ်န့ၣ် အတၢ်သံလၢပျီနၤနီၤ, အိၣ်တ့ၢ်က့ၤဒၣ်လၢနတဲအပျဲၢ်ခီၣ်ထံးန့ၣ်တဂၤနီၤ, အပျဲၢ်ခီၣ်ထံးတဂၤန့ၣ်နီၤ တမ့ၢ်အပျဲၢ်ဂုၤဂၤဘၣ်နီၤ, ကဲဝဲဒၣ်လၢနတဲ ဖိၣ်ဃဲန့ၣ်အပုၢ်လီၤနီၤ, တထံၣ်ညါန့ၣ်နီၤ ဝဲဟဲထီၣ်ဝဲဒၣ်နီၤ ပှၤ ဝဲထုးထီၣ်လၢနးဖးထီဒီးနီၤ, ဝဲထုးထီၣ်လၢနးဖးထီဒီး ဝဲကွၢ်ထံကွၢ်ထံဒီး ဘၣ်ဒီးလၢအကၠီနီၤ, ဘၣ်ဒီးလၢအကၠီတဘျီညါန့ၣ်ဒီး ဝဲဘ့ၣ်လီၤဝဲဒၣ်လၢအခိၣ်ဖျီၣ်န့ၣ် အပုၢ် အကၠီန့ၣ် ကွၢ်ဃီၤဒၣ်ဒီး တၢ်တဂၤဒုးသးပုၢ်မုာ်နီၤ, တထံၣ်ညါန့ၣ်ဒီး ဝဲဂီၤလီၤဒၣ်က့ၤဒီလၢအကျိၤကဒုဃဲနီၤ, ဒီးကစၢ်စီၤပၤကလဲၣ်နီၤ ပျဲၢ်ဖိဘီၣ်ဖိ, ယမၢလီၤနၤဒီး နတမၤယၤလဲၣ်န့ၣ် မ့ၢ်ဘၣ်ဃးလၢပှၤတဂၤဒုးနီၤ သးတမၤဘၣ်နီၤ, ပှၤတဂၤအံၤဒီးကဲဒၣ်သးကၠီလီၤ, အခိၣ်ဃိန့ၣ်ဒုးတဲဝဲ သးတမၤဘၣ်နီၤ, အ့ဟ့နီၤ ကစီၤပၤဒုးဝဲကနၣ်ထံယါလံ, ဒီးနမ့ၢ်တမၤဒုးတဲဝဲ ခါကန့ၣ်ဒုးသးကမၤသံနၤလီၤနီၤ, လၢကထုးထီၣ်ဒီန့ၣ်ဒီး ကကျီဝဲဒၣ်နတဲ ဖိၣ်ဃဲအပုၢ်န့ၣ်နီၤ, ဖိၣ်ဃဲအပုၢ်န့ၣ်နီၤ ပထုးထီၣ်ဒီးပဆဲးဆိဝဲဒၣ်ဖဲတထံၣ်နီၤ, တီတီတဲသးညၣ်ပူၤန့ၣ် ကစီၤပၤန့ၣ်ဒီး အဝဲသံဂၤမဲာ်ဝဲဒၣ်ဖဲန့ၣ်ဒုးတဘျီဃီလီၤနီၤ, ဒီးပျဲၢ်ဖိဒီးဘီၣ်ဖိ သံညီတဲဒီဒူၣ်ဒီထၢယဲ, အဝဲဟးက့ၤထံၣ်လီၤက့ၤသးဒီးအကၠီန့ၣ် ဒီးကၠီဧၢ ဒီးတဲဝဲ, နလဲၤတၢ်ဒုးလီၤမၢ်ညီဖးယံာ်ဖးစၢၤဒီး တထံၣ်ညါဒုးအိၣ်ထီၣ်က့ၤမးဒီးနဖိဒီးနမါလံမုာ်တဲဝဲ, တဲဝဲခါကန့ၣ်ဒုးတဲဝဲ သးအိၣ်ထီၣ်က့ၤဒီးသးဖိသးမါလံ, ဒီးလၢနၤမၤတဲဝဲပုၢ်ဒ့ နအဲၣ်ဖိနအဲၣ်မါလံဧါ, သးဝဲဒၣ်နီၤ သးတအဲၣ်ဖိဘၣ် သးတအဲၣ်မါဘၣ် တဲဝဲ ခီမ့ၢ်လၢနဟးလီၤဒီး သးလဲၤအိၣ်ဒီးကစီၤပၤတဂၤအံၤလီၤ တဲဝဲ. ဒီးခါကန့ၣ်ဒီးကစီၤပၤတဂၤဒီးနီၤ တအိၣ်လၢၤဘၣ်ဒီးနီၤ ပှၤကညီလၢကပၢခူကပၢဝ့ၢ်ဂီၢ်ဒီးတအိၣ်လၢၤဘၣ်နီၤ. ပှၤဒူဖိပှၤတဝီဖိသ့ၣ်တဖၣ်န့ၣ်ဒီး ကဃုထၢထီၣ်က့ၤပှၤကညီလၢအဂုၤအဂၤဒီးဃုတဘၣ်ဘၣ်. ခါကန့ၣ်ဒီးတဲဝဲ ကၠီဧၢနီၤ နကဘၣ်ကဲက့ၤလၢစီၤပၤ နကဘၣ်က့ၤအိၣ်က့ၤလၢစီၤပၤအခူဝ့ၢ်လီၤနီၤ. တထံၣ်ညါဒုးဖိၣ်ဃဲဖးထၢၣ်သွ့န့ၣ်နီၤ မၤတဘၣ်ဘၣ် ဝဲၢ်ပျးထီၣ်ဝဲဒၣ်လၢအပုၢ်ခံန့ၣ်ဒီး အဝဲဟးက့ၤဝဲဒၣ်လီၤနီၤ. အဝဲဟးက့ၤဟးက့ၤဒီး အဝဲဟးက့ၤတုၤလၢဘၣ်ဃးလၢကစီၤပၤအခူဝ့ၢ်န့ၣ် တုၤလၢဝဲဟးက့ၤတုၤလၢကစီၤပၤအခူဝ့ၢ်တဘျီညါန့ၣ် ဝဲကိးဖှိၣ်ဝဲဒၣ်ဒီးပှၤဒူဖိပှၤတဝီဖိအိၣ်ဖဲဒူပူၤတဝီပူၤသ့ၣ်တဖၣ်န့ၣ်နီၤ ဟဲဖှိၣ်ဝဲဒၣ်တဲကိး ဟဲဖှိၣ်ဝဲဒၣ်တဲကိးဒ်နီၢ်ဂၤဒဲးနီၤ. တုၤလၢဟဲဖှိၣ်တဘျီညါန့ၣ်နီၤ အပုၢ်တဂၤန့ၣ်တဲလီၤဝဲဒၣ် ကဲ ခါကန့ၣ်ဒီးနီၤ ကစီၤပၤလၢနီၤ ကူၣ်သံဝဲဒၣ်သးကၠီတဂၤဒီးသံလံ ဒီးခါကန့ၣ်ဒီးနီၤ ဘၣ်ဃးလၢပှၤကထီၣ်က့ၤလၢစီၤပၤလီၢ်န့ၣ်ဒီး တမ့ၢ်ပှၤဂုၤပှၤဂၤဘၣ်နီၤ ကကဲဝဲဒၣ်လၢသးကၠီတဂၤအံၤလီၤ. ဒီးဒူဖိတဝီဖိသ့ၣ်တဖၣ်ဒီး မ့ၢ်သုဘၣ်သူၣ်သုဘၣ်သးတဲဝဲ တၢ်သ့ၣ်တဖၣ်န့ၣ်ဒုး တဲဝဲ ပဘၣ်သူၣ်ပဘၣ်သးလီၤနီၤ တဘၣ်တၢ်နီတမံၤဘၣ်. ကဲ ဒီးခါကန့ၣ်ဒုး သုမ့ၢ်ဘၣ်သူၣ်သုမ့ၢ်ဘၣ်သးဒီးနီၤ ယကၠီန့ၣ် ဒီးယကပာ်ထီၣ်က့ၤလၢစီၤပၤလီၤနီၤ. ဖိၣ်ဃဲဖးထၢၣ်သွ့န့ၣ် ဖဲန့ၣ်ဆၢကတီၢ်န့ၣ်နီၤ ဝဲကဲထီၣ်က့ၤဒၣ်လၢနတဲစီၤပၤနီၤ မ့မ့ၢ်လၢအပုၢ်တဂၤဟီဒီးအိၣ်ဒၣ်ဖဲကဲဒၣ်နတဲအပျဲၢ်ခီၣ်ထံးန့ၣ်နီၤ ဝဲကိးအိၣ်က့ၤဝဲဒၣ်ဒီးပှၤဒူဖိပှၤတဝီဖိသ့ၣ်တဖၣ်န့ၣ်လၢနူၢ်ပူၤတနီၤနီၤ မၢန့ၢ်က့ၤဝဲဒၣ်လၢကဲန့ၣ်ပျဲၢ်ဖိဘီၣ်ဖိန့ၣ်နီၤ တုၤလၢနတဲဖိၣ်ဃဲဖးထၢၣ်သွ့န့ၣ်နီၤ ဝဲကဲထီၣ်က့ၤဘၣ်ဝဲဒၣ်လၢစီၤပၤတဘျီညါန့ၣ်ဒီး အိၣ်မုာ်အိၣ်ခုၣ်က့ၤဝဲဒၣ်န့ၣ်နီၤ တဘၣ်လိၣ်ပျံၤတဘၣ်လိၣ်ဖုးလၢၤဘၣ်. ပှၤကညီလၢကဟဲမၤနၢၤအီၤဒုးတအိၣ်လၢၤဘၣ်ဒီးနီၤ အိၣ်က့ၤဝဲဒၣ်ဒီးအဖိဖဲန့ၣ်န့ၣ်ဒုးဒီး တၢ်တဲဖိတဖျၢၣ်ဒုးနီၤ ဖိၣ်ဃဲဖးထၢၣ်သွ့န့ၣ်ဒုး အဂ့ၢ်အကျိၤဒုး ကတၢၢ်ဝဲဒၣ်ဖဲအံၤလီၤနီၤ. ဒီးတမူတကိးမ့ၢ်ဂ့ၤ မုၢ်ဂၤဖးတံၢ် ဖံဖံဖုဖုကိးဒ်နီၢ်ဂၤဒဲး ကနၣ်မ့ၢ်မုာ်ဒီးနီၤ လဲၤဟ့ၣ်ဂံၢ်ဟ့ၣ်ဘါစၢၤလၢ like, share ဒီး subscribe ယ့ၣ်နီၤ. သုမ့ၢ်အဲၣ်ဒိးကနၣ်ဒံးတၢ်လၢပျၢၤကၢ်လဲၣ်ကၢ်လီၢ်ဒီးနီၤ သုဟဲကွဲးလီၤလၢ comment န့ၣ်ဒီး ပကဟဲတဲပၠးဝံၤသုလီၤ. မ့မ့ၢ်တၢ်တဲဖိတဖျၢၣ်ဒီးကတၢၢ်ဖဲလီၤနီၤ. မ်သုကမၤန့ၢ်အီၣ်ကဲ ပူၤဒုၣ်ပူၤဒါ ကိးဒ်နီၢ်ဂၤဒဲးန့ၣ် မ့ၢ်ဝဲဒၣ် ယတၢ်ဆၢဂ့ၤနီၤ ယတၢ်ဆၢဝါဘၣ်သုလၢသူၣ်လၢသး ဒီဖျၢၣ်ညါန့ၣ်လီၤနီၤ. တၢ်ဘျုး.